ဟါလၢအဂ့ၤကိးဂၤဒဲးလီၤ. ပတမၤလိ Bible study ခံနွံနီၤ, ခီဖျိလၢဟံၣ်ဖိဃီဖိဒူၣ်ဖိထၢဖိအနွံ, ဒီးပဝဲသ့ၣ်တဖၣ် ပတအိးထီၣ်ဘၣ်ကစၢ်အကလုၢ်ကထါလၢပကမၤလိအီၤအဂီၢ် ဒ်ဝဲဒၣ်ခံနွံလံ. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤ ဟးဒီးဆၢကတီၢ်နၣ်ရံၣ်အံၤ ပဒိးန့ၢ်ဘၣ်က့ၤတၢ်အခွဲး လၢပကမၤလိကစၢ်အကလုၢ်ကထါန့ၣ် အဃိန့ၣ် အဆိကတၢၢ်ဒ်ပကမၤလိကစၢ်အကလုၢ်ကထါအသိး ပကသ့ၣ်နီၣ်ထီၣ်က့ၤပကစၢ်ခရံာ်တၢ်ကတိၤ, မ်တၢ်ဃူတၢ်ဖိးအိၣ်ဒီးသုကိးဂၤဒဲးတက့ၢ်. ကဲ, ဟးဒီးဆၢကတီၢ်နၣ်ရံၣ်အံၤန့ၣ် လံာ်စီဆှံ လၢပကမၤလိ ဒီးတိၢ်န့ၢ် ဒီးမူထွဲ ဒီးသူၣ်ထီၣ်သကိး ပဝဲသ့ၣ်တဖၣ်ပဟ့ၣ်ဒ်ကစၢ်အကလုၢ်ကထါအသိးဒီး မ့ၢ်ဒၣ်လံာ်တၢ်လီၣ်ဖျါ အဆၢဖးဒိၣ် 3 အဆၢဖိ 20 န့ၣ်လီၤ. ပမ့ၢ်ထံၣ်ပကဖးသကိး ဒီးလံာ်စီဆှံတဆၢလၢပဖးအီၤတဟါညါအံၤန့ၣ် ပကပာ်အီၤဒ်မ့ၢ်ဒၣ်ပဟံၣ် လၢကစၢ်ခရံာ်အဲၣ်ဒိးတကျိာ်သရဲၣ်, ဒီးပှၤတနီၤလံာ်စီဆှံတပာ် မ့ၢ်တပာ်လၢဟံၣ်လၢဟံၣ်, ပလံာ်စီဆှံကဘၣ်ပာ်ကိးဂၤဒဲး ပမၤလိကစၢ်အကလုၢ်ကထါန့ၣ်. အဃိန့ၣ် တဟါညါအံၤန့ၣ် ပကဖးသကိး ဒီးပကမၤလိသကိးဒ်ယွၤအသးစီဆှံ နဲၣ်ပှၤအသိး, မ့မ့ၢ်ပှၤကညီသိၣ်လိဒ်နၢ်တပၢၢ်ဘၣ်ဟ့ၣ် ကစၢ်ဖးမးနၢ်တပၢၢ်န့ၣ်, ဘၣ်ဆၣ်ယွၤအသးစီဆှံ မ့ၢ်သိၣ်လိဒ်ပဝဲသ့ၣ်တဖၣ် ပနၢ်ပၢၢ်အီၤရှဲရှဲဖိန့ၣ်လီၤ. ကဲဖးသကိး 20, 3, 20 န့ၣ်တဲလဲၣ်, ကွၢ်ကွၢ်, ယဆၢထၢၣ်လၢသရဲၣ်အခီၣ်ထံး, ဒီးဒိတကျိာ်တၢ်လီၤ. ပှၤမ့ၢ်နၢ်ဟူယကလုၢ်ဒီး အိးထီၣ်သရဲၣ်တဂၤဂၤ, ဒီးယကလဲၤနုာ်ဆူအအိၣ်, ဒီးအီၣ်ဃုာ်အီဃုာ်တၢ်ဒီးအီၤလၢဟါအီၤ, ဒီးကအီၣ်ဃုာ်အီဃုာ်ဒီးယၤလီၤ. ကဲ, တၢ်တခါအံၤတမ့ၢ်ဟံၣ်တဖျၢၣ်, သုကနၣ်တမ့ၢ်ဟံၣ်တဖျၢၣ်, မ့ၢ်န့ၣ်, မ့ၢ်ဝဲဒၣ်ဟံၣ်တဖျၢၣ် လၢကစၢ်ခရံာ်အဲၣ်ဒိးဟဲပသ့လီၤ. ကစၢ်ခရံာ်ဟဲတုၤလၢတဂၤအမဲာ်ညါလံ, ဒီးဟဲရ့လိာ်မုာ်လိာ်အသးအဂီၢ်ဒ်ကစၢ်ခရံာ်ဒ် တဟဲမၤဝဲဒ်သိးသုးဖိတလးဘၣ်. မၤကဖဲဖုစူကွံာ်အသးခါန့ၣ် ပဝဲသ့ၣ်တဖၣ်ပလဲၤမၤစၢၤ ပသရဲၣ်အိးထီၣ်ဘျီ သုးဖိတဂီၤဟဲနုာ်လီၤဒီး သးကစံးအဲၣ်စံ စိတ်မရှိနဲ့နော်, တံခါးဖွင့်ထားတာတွေ့လို့, အဝဲသ့ၣ်တဒိတကျိာ်သရဲၣ်ဘၣ်. မ့မ့ၢ်ကစၢ်ခရံာ်ဘၣ်မလဲၣ် တဟဲမၤဝဲဒၣ်, တဟဲစံးပှၤအဲၣ်စံဘၣ်. မ့ၢ်တကးဝဲဒၣ် တဲမလဲၣ် ယဒိတကျိာ်သရဲၣ်. အဃိန့ၣ် တုၤပစံးဝဲဒၣ် ပှၤဒိတကျိာ်သရဲၣ်မ့ၢ်အိၣ်လံန့ၣ် တၢ်မနုၤကဘၣ်အိၣ်စ့ၢ်ကီးလဲၣ်. ပှၤကးတံာ်သရဲၣ် ဒီးပှၤအိးထီၣ်သရဲၣ် တလိၣ်ဧါ. စီၤန့ၣ် သရဲၣ်တဘ့ၣ်လၢနကလဲၤအိးထီၣ်န့ၣ် အဆိကတၢၢ်ဒုး ဘၣ်လဲၤအိးထီၣ်မ့ၢ် တဘၣ်လဲၤအိးထီၣ်ဒ်နကဘၣ်ညံးထီၣ်နသးလီၤ. အဃိန့ၣ် တနံၤညါအံၤ ပဝဲလၢအမ့ၢ်ဝဲဒၣ်ကစၢ်ဖိမုၣ်ဖိခွါ လၢပမၤလိကစၢ်အကလုၢ်ကထါသ့ၣ်တဖၣ် ဘၣ်ဃးဒီးသရဲၣ်အဂ့ၢ်ဒ် ယဆိကမိၣ် ပဝဲနီၢ်ဒီမါဝၤ ပကလဲၤခီဖျိပူၤပီ, ယလဲၤခီဖျိပူၤ, ပထီၣ်ပှၤသီသီအခါန့ၣ် ပဟး honeymoon ဒီးဖဲန့ၣ်အခါန့ၣ် ပလဲၤတုၤဝဲဒၣ်လၢတၢ်လီၢ်တတီၤ, ပလဲၤသးအံၤတၢ်ဒီးခွံန့ၣ် တၢ်ခုၣ်တလၢနဖီၣ်မးမးတဘူးလၢၤဘၣ်. တၢ်ခုၣ်တလၢ အဘျီပသးအံၤဒၣ်ဝံၤဆိခွံနၣ်ရံၣ်လီၤ ပသးအံၤဒၣ်ဝံၤဘျီန့ၣ် ဖဲက့ၤဒီးပအိၣ်သကိးဒီးဟံၣ်ကစၢ်, ယသ့ၣ်နီၣ်ဒံး ဖဲန့ၣ်ဘျီန့ၣ် ယမါ မူဖိအမိၢ်န့ၣ် အဝဲဒၣ်ဖဲန့ၣ်အခါတၢ်ဘၣ်တမုာ်, အလိၣ်ထီၣ်သီဒီးမၤသးအဆင်တပြေကဆီ, အဘျီတဲဟဲက့ၤမံဆိ, ယတဲမ့ၢ် ယကလဲၤနှုတ်ဆက်လီၤ ယသကိးဖီကံၣ်သၢဂၤန့ၣ်ဒီး ယကဟဲက့ၤမံ, ဘၣ်ဆၣ်ဖဲယလဲၤနှုတ်ဆက်အခါန့ၣ် ယထံၣ်လၢအဝဲသ့ၣ်ကွၢ် Jackie Chan, ယဲယဲယ Jackie Chan နၤ, မ့မ့ၢ် Jackie Chan အစကါမံထွါဒီးအသီန့ၣ်ယကွၢ်, အဘျီယကွၢ်ဝဲကိးဆူယၤ ဒၣ်လဲာ် ယနၢ်ဟူနၢ်ဟ့ ခီမီခိၣ်, Jackie Chan အရှ့ၣ်ထီၣ်, အဘျီပကွၢ် ကွၢ်ကွၢ်ကွၢ်ကတုၤ အဘျီကွၢ်နၣ်ရံၣ် 10, 11 နၣ်ရံၣ်လီၤ ဘျီတဂၤသီၣ်ယုာ်, တဂၤပ့ၢ်ဃာ်အသး, အဘျီယက့ၤ ဘျီဝဲတအိးန့ၢ်ယၤတြဲၤလၢၤ, အဘျီဟံၣ်ကစၢ်ဟဲထီၣ်ဟဲထီၣ်တဲ, ဟံၣ်, တၢ်အိၣ်ဖှိၣ်သရၣ်နာ်က့ ဒ်စါအိၣ်လၢ်, တၢ်လၢယမၤလိန့ၣ်, စးထီၣ်န့ၣ် ပဝဲသ့ၣ်တဖၣ် တၢ်အိၣ်ဖှိၣ်ဖိတကျါနာ်က့ ဆိကမိၣ်ဝဲလီၤ တဲတၢ်အိၣ်ဖှိၣ်ဖိတပ့ၢ်ထီၣ်အသးလၢတဂၤအီၤ, တၢ်အိၣ်ဖှိၣ်သရၣ်န့ၣ် ဒ်စါမ့ၢ်အိၣ်ဧါလၢ်, စးထီၣ် တနံၤညါအံၤပဝဲသ့ၣ်တဖၣ် တနံၤညါအံၤတၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ်, တၢ်လၢဟံၣ်ဃီတဖျၢၣ် လၢပအိၣ်လၢကစၢ်ယွၤ တိတကျိာ်သရဲန့ၣ် တနံၤညါအံၤ တၢ်အရ့ဒိၣ်ကတၢၢ်န့ၣ် ပအဲၣ်ဒိးမၤလၢဝဲဒၣ်အခိၣ်တီဖိ, မ့တမ့ၢ်အခိၣ်တီမ့ၢ်တပၤန့ၣ် ပှၤတိၢ်နီၣ်ကိးဆံးကိး, အခိၣ်တီမ့ၢ်ပၤ ပမၤလိအီၤညီတစဲး, ဟံးဒၣ်လံာ်စီဆှံဖဲလဲၣ်တၢ်မနုၤလဲၣ်, ဖဲပကထံၣ်ဘၣ်ဖဲအဆၢဖိ 20 န့ၣ်တဲမနုၤလဲၣ်, ပှၤလၢအအိးထီၣ်န့ၢ်သရဲလၢခရံာ်အဂီၢ်လီၤ. ဟံၣ်ဖိဃီဖိလၢအအိးထီၣ်န့ၢ်သရဲလၢခရံာ်အဂီၢ်လီၤ. အဃိန့ၣ် တနံၤညါအံၤ ဟံၣ်ဃီလၢအိးထီၣ်သရဲ မ့ၢ်ဟံၣ်လၢတၢ်အဲၣ်ပၢတၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် နအိးထီၣ်သရဲလံ, နဟံၣ်မ့ၢ်တမုာ်န့ၣ် တမ့ၢ်အဆင်ပြေဘၣ်. အဃိန့ၣ် တနံၤညါအံၤ တၢ်လၢတၢ်အဲၣ်တၢ်ကွံန့ၣ် အိၣ်လၢမတၤအအိၣ်လဲၣ်န့ၣ် ပမ့ၢ်ကွၢ်ဖဲ 1 ယွၤအဆၢဒိၣ် 4 အဆၢဖိ 8 န့ၣ် သိၣ်လိပှၤဒ်လဲၣ်. ယွၤမ့ၢ်ဝဲ တၢ်အဲၣ်တကွံလီၤ. ပဖိသၣ်ခါပရူးလီၤ တမ့ၢ်တၢ်အဲၣ်တၢ်ကွံ, တၢ်အဲၣ်တကွံလီၤ. God is love. God is love. ယွၤမ့ၢ်ဝဲ တၢ်အဲၣ်တၢ်ကွံလီၤ. ကဲမ့ၢ်စံးဒ်န့ၣ်န့ၣ် နီၢ်ဒီမါဝၤလၢတအဲၣ်လိာ်ကွံလိာ်အသးဒီး သုးထီၣ်ဟံၣ်ဃီအိၣ်ဧါ. ခါဒ်တၢ်သံကွၢ်တီအူအဂီၢ်လီၤ. ပပုၢ်ဒ့ပမါအ့ခၢၣ် တဲဝဲဒၣ် သးဝၤန့ၣ် တချုးလၢသးဖျီသးသးအထံၣ်န့ၣ် တထံၣ်ပူၤသးနီတဘျီ. ဒီးယတဲသုအဲၣ်လီၤသုသးမး တဲအဲၣ်မးန့ၣ် ပှၤပိာ်လၢတီအူန့ၣ် ယကမၢကမၣ်နၤဧၢ, ပှၤတနီၤနီၤဒ်သိးပထံမုၢ်လၢ်ဖီပၢ်စူးကွံာ်သးလံ, ပှၤလဲၤစးနံသး လၢသးဖျီသးနံၤ နဆီကွၢ်မးပတဘူၣ်န့ၣ်, ကွၢ်လီၤမဲာ်လၢမဲာ်တူၢ်ခိၣ်ဖလးန့ၣ်, ဖျီသးဝံၤ, အကီလီၤအမၤတၢ်စံးဘျုးစံးဖှိၣ်ဝံၤ ကွၢ်မဲာ်တဘူၣ်ဝဲ တၢ်မၤနတထံၣ်ဘူးလီၤသးနီတဘျီန့ၣ်, အဘျီဝဲဖျီသးဝံၤ ပြဿနာထီၣ်လီၤ, အဒီပုၢ်သၢဂၤ, သးမၤပျဲၢ်တဂၤ သးစံးစၢ်တပာ်လၢၤ, ဒီးတၢ်ဖးကီ, တၢ်မၤနတပာ်အဲၣ်တီ, မၤနတထံၣ်ဘူးလီၤနသးနီတဘျီ မ့ၢ်နမၤပျဲၢ်တဂၤလဲၣ်, အိၣ်ကတိၤကတိၤအဃိနၤက့ၤလီၤဒီး အါတဂၤအံၤတမ့ၢ်တမၤက့ၤအံၤ အိၣ်တဆံးဒံး, ခံဂၤန့ၣ်မၤပျဲၢ်တဂၤလဲၣ် လီၢ်ခံခီခီ 9 နၣ်ရံၣ်က့ၤလီၤ အအံၤတၢ်တဂၤအံၤကမ့ၢ်လီၤ ယမၤ, အဃိန့ၣ် ပဝဲပိာ်လၢတီအူသ့ၣ်တဖၣ်ဒီး ယပတြၢၤဒီး အဝဲသ့ၣ်နါစိၤတလီၤဖးတၢ်ဟီ, ဒီးတၢ်အဲၣ်တၢ်ကွံအိၣ်နီၤ ပထံၣ်ဘၣ်လၢအဝဲသ့ၣ်တဖၣ်, စီၤပဝဲသ့ၣ်ကိးဂၤဒဲးန့ၣ် မုၢ်တနံၤလၢပဝဲသ့ၣ်တဖၣ် ပဒိးတ့ဒိးဖျီပသးန့ၣ် ပသူၣ်ထီၣ်တၢ်လီၤလၢတၢ်မနုၤလဲၣ်လဲၣ်. ပိာ်မုၣ်လၢနဟံးဃာ်အစု, ပိာ်ခွါလၢနဟံးဃာ်အစုထွဲတဂၤအံၤန့ၣ် မ့ၢ်နကသးတီဒီးအီၤတုၤ တၢ်သံ ထုကဖၣ်နၤ 10 နံၣ်ဧါ, ပှၤအၢၣ်လီၤဒၣ်မ့ၢ်ကိးဂၤဒဲးလီၤ. ဘၣ်ဆၣ်ပဝဲၢ်ခွါကိးအီကစတံတဲသးသကိးတၢ်န့ၣ် တဲ ယကဆိကမိၣ်ဒံးဘျီတၢ်ဖိသရၣ်ဘၣ်ဖျီဘၣ်တဘၣ်ဖျီ, တဲဒၣ် အၢၣ်လီၤအီၤလၢပိာ်မုၣ်တဂၤ နကဟံးဃာ်လၢ နဟံးဃာ်စုထွဲ နကသးတီတုၤတၢ်သံထွဲ တဲယကဆိကမိၣ်ဒံးဘျီတၢ်ဖိသရၣ်ဘၣ်မၤဘျဲ ဖျီဒီးတသ့တၢ် နကဆိကမိၣ်ဘၣ်ခီဝဲဆိကမိၣ် လီၢ်ခံတဲနကမၤ မ့ၢ်မ့ၢ်ယကမၤ စရီန့ၣ် တနံၤညါအံၤနဆိကမိၣ်နၤတနုာ်မုၢ် စီၤဟံၣ်ဃီလၢပှၤပာ်ဖှိၣ်အီၤသ့န့ၣ် မ့ၢ်ဒၣ်ဟံၣ်ဃီလၢ ပှၤအၢၣ်လီၤအီလီၤလၢကအဲၣ်လိာ်ကွံလိာ်အသးန့ၣ်လီၤ. အဃိန့ၣ် ဟံၣ်ဃီလၢယကွၢ်လၢလံာ်စီဆှံပူၤ ဟံၣ်ဃီလၢအဲၣ်လိာ်ကွံလိာ်အသးဒီးတၢ်အဲၣ်တၢ်ကွံဖျါဝဲဒၣ်ရှဲရှီၣ်ဒီး အိၣ်ဝဲဒၣ်တဒူၣ်, ဒီးပကမၤလိသကိး, အန့ၣ်မ့ၢ်ဝဲဒၣ်မ့ၢ်လံာ်နီၢ်ရူၤသးတၢ်, ပကွၢ်ဖဲလံာ်နီၢ်ရူၤသးအပူၤန့ၣ် ဖဲပကထံၣ်ဘၣ်ဝဲဒၣ် နီၢ်ရူၤသးဒ်န့ၣ် မ့ၢ်ဝဲဒၣ်ပှၤတခီဘီမုၢ်ဖိ, ဒီးပမ့ၢ်ကွၢ်န့ၣ် အဝၤဒ်အိၣ်ဘူးတဘျီ, ဘၣ်ဆၣ်တၢ်မၤလိလၢပဝဲသ့ၣ်တဖၣ်ပအဲၣ်ဒိးဟံးန့ၢ်တၢ်မၤလိ, စးထီၣ်လၢအဝဲဒၣ် အပာ်တ့ၢ်ဝဲဒၣ် အတၢ်အဝ့ၢ်, ပာ်တ့ၢ်အတၢ်ဘူၣ်တၢ်ဘါ, ပာ်တ့ၢ်ဝဲဒၣ်အတၢ်အိၣ်တၢ်ဆိးခဲလၢာ်ဒီးဟဲပိာ်ဝဲဒၣ်အမံၤပှၢ်အခံန့ၣ်, ပကထံၣ်ဘၣ်လၢနီၢ်ရူၤသး အဝဲဘၣ်စးထီၣ်က့ၤဝဲဒၣ် အတၢ်အိၣ်မူဒ်မ့ၢ်ဒၣ် ပှၤမုၣ်ကနီၤတဂၤအသိးဒီးလီၤ. ဖဲန့ၣ်ပကထံၣ်ဘၣ်ဝဲဒၣ် တၢ်လီၤဆီလၢနီၢ်ရူၤသးန့ၣ် အဝဲဒၣ်န့ၣ် မ့ၢ်ဝဲဒၣ်ပိာ်မုၣ်တဂၤ လၢအအဲၣ်ဝဲဒၣ်အမံၤပှၢ်ဒိၣ်မး, ဒီးညိကွံာ်တၢ်ခဲလၢာ်ဒီးတၢ်လၢဘၣ်သူၣ်ဘၣ်သးကတၢၢ်တဲမလဲၣ်, နကစၢ်ကကဲထီၣ်ယကစၢ်လီၤ. အဝဲပာ်ဒံးတၢ်ခဲလၢာ် မ့ၢ်တဲအဝဲဒၣ်အၢၣ်လီၤတူၢ်လိာ်က့ၤဝဲဒၣ်ယွၤ, ဝံၤဒီးအဝဲဒၣ်ဟဲက့ၤပိာ်ဝဲဒၣ် အမ့ၢ်ပှၤအခံန့ၣ်လီၤ. ဒီးတၢ်လၢပထံၣ်ဘၣ်အီၤဒီးပဖးကွၢ်, အဝဲသ့ၣ်ထံၣ်ဒီးအသး ဇာတ်လမ်း ဖိန့ၣ်, စးထီၣ်သးဖဲရူၤသး 2 အဆၢဖိ 13 ဖဲန့ၣ်န့ၣ်, မ့ၢ်ဒၣ်လဲၤထၢဘုစဲလီၤ. အဃိ ဇာတ်လမ်း ဖိန့ၣ် အိၣ်ဝဲဒၣ်ကိးဂၤဒဲးလီၤ. တနီၤနီၤလၢလဲၤထၢဘုစဲအခါ, တနီၤနီၤဒုး လၢအဝဲသ့ၣ်တဖၣ် ဟးသကိးဝဲဒၣ်, တနီၤနီၤလၢမၤလိမၤဒိးတၢ်အခါကအိၣ်လီၤ. စီၤဖဲန့ၣ် အဝဲလဲၤထၢတၢ်ဘုစဲဒီး သးကတိၤဘၣ်တၢ်အဆိကတၢၢ်, ဒီးပှၤပိာ်ခွါတဂၤ လၢအမ့ၢ်ဒၣ် စီၤဘိအး ဖဲန့ၣ်န့ၣ် စီၤဘိအးန့ၣ် တဲအီၤဖဲရူၤသးအဆၢဒိၣ် 2 ဆၢဖိ 13 န့ၣ်တဲလဲၣ်, မ်နီၢ်တုၤနတစုအဝဲဒၣ်စံး, မ်ယဘၣ်ဘျုးလၢနမဲာ်တက့ၢ် ယကစၢ်ဧၢ, အဂ့ၢ်ဒ်အံၤ, နမၤမုာ်ထီၣ်က့ၤယၤ, ဒီးယတဒ်သိးဘၣ်ဒီးနကုၢ်ပိာ်မုၣ်တဖၣ်န့ၣ်နာ်သက့ဒီး, နကတိၤတ့ၢ်ဒီးနကုၢ်ပိာ်မုၣ်မုာ်မုာ်ခုၣ်ခုၣ်လံလီၤ. အဆိကတၢၢ် တၢ်လၢအကတိၤဘၣ်တၢ်ဒီးပှၤပိာ်ခွါန့ၣ်မ့ၢ်ဒၣ်စီၤဘိအးလီၤ. ဒီးအဝဲဒၣ် ကိးမုၢ်နံၤဒဲးလဲၤထၢဝဲဒၣ်ဘုစဲ, ဒီးစီၤဘိအးန့ၣ် ပကထံၣ်ဘၣ်ဝဲဒၣ် ဟ့ၣ်အီၤ favor, အခီပညီ မျက်နှာသာပေး, တဲဒၣ်မၢအဝဲဒၣ်ဟဲထၢဝဲဒၣ် တဘၣ်တဲအီၤတၢ်နီတမံၤတဂ့ၤ, အဂ့ၢ်လၢအမ့ၢ်ပှၤတခီဘီမုၢ်ဖိ, ဒီးဒိၣ်တၢ်ဂ့ၤ ယကွၢ်လၢ အဝဲဒၣ် တၢ်ဂီၤပှၤတ့ဃာ်နီၢ်ရူၤသးန့ၣ်ဒိၣ်တၢ်ဂ့ၤစဲဃဲး, စီၤဘိအးန့ၣ် အညၣ်သူတစဲး အသးပှၢ်တစဲး, စီၤန့ၣ် ဖဲပကထံၣ်ဘၣ်ဝဲဒၣ် တဲဝဲဒၣ် အဝဲဒၣ် ဟဲက့ၤတဲဝဲဒၣ်အမံၤပှၢ်, ဒီးတမ့ၢ်ဒ်တမ့ၢ်ဖိသၣ်နီတဂၤလၢၤဘၣ်နီၤ, မ့မ့ၢ်ယခုၣ်တၢ်စးဖိအံၤဝဲဒီးတမ့ၢ်အီၤဘၣ်, အကဲအိၣ်ထဲ အဝၤပာ်တ့ၢ်အီၤခံဂၤလၢာ်, ဟဲက့ၤတဲနလဲၤထၢဘုစဲပျဲၢ်, ယလဲၤထၢလၢပှၤမံၤလၢစီၤဘိအး, တၢ်အါဖဲနီၢ်နီၢ်အမံၤသ့ၣ်ညါဝဲဒၣ်, ဘၣ်မနုၤလဲၣ် ဖဲတချံအဝဲဒၣ်ဟးထီၣ်အခါန့ၣ်, အဝဲသ့ၣ်ဆါတ့ၢ်ဝဲဒၣ်အကြၢးတခါခဲလၢာ်လီၤ. ဆါတ့ၢ်ဝဲဒၣ်ခဲလၢာ်လၢအတခွါတဂၤ, ဒီးစီၤဘိအးန့ၣ် ဘၣ်ဆွေဘၣ်မျိုး ဘူးဆွေဘူးမျိုးလၢအဒီပုၢ်ဝဲၢ်ဒ်ပတမ့ၢ်, ဘၣ်ဆၣ်အဝဲသ့ၣ်ဘူးဆွေဘူးမျိုးလီၤ. တဲလဲၤလဲၤထၢစ့ၢ်ကီး လၢစီၤဘိအးအိၣ်, စီၤပကထံၣ်ဘၣ်ဝဲဒၣ် အဝဲဒၣ်အတၢ်ဘၣ်ထွဲ, ဒီးလၢခံန့ၣ် အဒဲးမုၣ်လၢအမ့ၢ်ဒၣ် နီၢ်ရူၤသးအံၤန့ၣ် အမံၤပှၢ်ဟ့ၣ်ကူၣ်အီၤ ဖဲအဝဲဒၣ်ပှၤ ပမ့ၢ်တဲ ကောက်သိမ်းချိန် န့ၣ်, ခဲပကဖးကွၢ်စးကွၢ် နီၢ်ရူၤသးအဆၢဖးဒိၣ် 3 အဆၢဖိ 4 န့ၣ် ပကထံၣ်ဘၣ်ဒ်လဲၣ်, မ့ၢ်ကဲပကဖးကွၢ် ဒ်သိးပကသ့ၣ်ညါစ့ၢ်ကီး, ပကဖးကွၢ်ဖဲအဆၢဖိ 3 တုၤလၢ 4 တဲလဲၣ်, ဒီးမ့မ့ၢ်နၤမ့ၢ်စံးဘၣ်အီၤ, ယဖိမုၣ်ဧၢ, ယကဃုတၢ်အိၣ်ဘှံးလၢနဂီၢ် ဒ်သိးတၢ်ဂ့ၤကဘၣ်နၤန့ၣ် တမ့ၢ်ဘၣ်. ဒီးခဲကနံၣ်အံၤ, ပှၤလၢအနအိၣ်ဒီးအဖိသၣ်ပိာ်မုၣ်တဖၣ် စီၤဘိအးတဂၤန့ၣ် မ့ၢ်ပဘူးပတံၢ် တမ့ၢ်ဘၣ်. ကွၢ်ကွၢ်, ခဲမနၤအံၤ ပညၢဘုမုၢ်ယီၤလၢတြဲၤပူၤန့ၣ်လီၤ. ဒီးသ့စီနသး, ဒီးဖှူနသး, ဒီးကူသိးတၢ်, ဒီးလဲၤလီၤဆူတြဲၤပူၤန့ၣ်တက့ၢ်. ဒီးပှၤကညီတဂၤန့ၣ် တချုးအအီၣ်တၢ်အီတၢ်ဝံၤဒီး, ဒုးသ့ၣ်ညါနကစၢ်လၢအီၤတဂ့ၤ. ဒီးတုၤအမံလီၤဒီး, တၢ်ကမၤအသးလၢနဘၣ်တိၢ်န့ၢ်အလီၢ်ဖဲအမံလီၤ, ဒီးနဘၣ်လဲၤနုာ်, ဒီးမၤဘံၣ်ဆ့အခီၣ်, ဒီးမံလီၤလီၤ. နဘၣ်မၤဒ်လဲၣ်ဒ်လဲၣ်န့ၣ် အဝဲဒၣ်ကဒုးနဲၣ်နၤလီၤ. တၢ်တခါအံၤဒ် လီၤသးကနီၤလီၤ. ဘၣ်မနုၤလဲၣ်ဆိရင် အဝဲဒၣ်ကိးဘျီဒဲးဒ်မုၣ်ကမဲတဂၤအသိး, အဝဲဒၣ်လဲၤထၢဘုစဲဒီး ဘၣ်ဆၣ်အံၤတဘျီန့ၣ်ဘၣ်မနုၤလဲၣ်, ကဘၣ်လဲၤလီၢ်သး, ကဘၣ်လဲၤတိၤဃာ်ဝဲဒၣ်အမဲာ်တူာ် ဘၣ်ဆိထီၣ်ဝဲဒၣ် နခါစိစံၣ်ဖိတၢ်ဖိ နခါစိစံၣ်အအိၣ်ဝးဒိၣ်တဲ ကအိၣ်လၢသနီၤ. စီၤအဝဲဘၣ်လဲၤလီၢ်သးကၠါကၠါလၢတြဲၤ, ဖဲပှၤအီၣ်တၢ်စံးဘျုး ဖဲမ့ၢ်ဝဲဒၣ် ပှၤပညဲဘုအဆၢကတီၢ်န့ၣ်, ဒီးနဘၣ်လဲၤကွၢ်တၢ်မတၤလီၤလဲၣ် စီၤဘိအးလီၤ. ကွၢ်ကွၢ်ဘျီဘၣ်မနုၤလဲၣ်, ဖဲအဝဲမံလီၤန့ၣ်ဘၣ်မနုၤလဲၣ်, ကွၢ်နီၢ်ဂၤဘျီလဲၤမံလၢပျဲၢ်, မ့မ့ၢ်ပမၤဘူၣ်ဧါ, နမၤတဘူၣ်ဘျီနဝၤဘၣ်အိၣ်ဧါ. ဖဲန့ၣ် ယကမၢကမၣ်ဒီးဝဲအံၤန့ၣ်, ဒီးယသးသုကွၢ်ဆါကွၢ်ပဝဲသ့ၣ်တဖၣ် ပမၤလိနီၢ်ရူၤသးန့ၣ် ကမၤသးပှဲၤစညဲဖိမ့ၢ်ကမၤသးလဲၣ် သုကနၣ် တလဲၤဒဲးဖိမ့ၢ်ကမၤသးဒ်လဲၣ်, လၢပဖးကွၢ်ယၤန့ၣ်, ကဒ်သိးသရၣ်မုၣ်ဖီကဘီဧါ, တဒ်သိးဧါ, ကဲဖးကွၢ်သၢခဲနကသ့ၣ်ညါသၢ, ကဲ, စိန့ၣ် ဖဲအဝဲလဲၤလီၤသးရှှဲ လီၤသးကဆှဲကဆှီဖိ, ဒီးလဲၤဘျီဘၣ်မလဲၣ်, ဖဲစီၤဖိအမံလီၤ ဒီးယဆိကမိၣ်အလ့တၢ်မံတအိၣ်ဘၣ်ဒီးတမ့ၢ်ကိၢ်ဘၣ်, အဘျီဘၣ်လဲၤမၤဖျါဒီးမလဲၣ်, ဘၣ်လဲၤမၤဖျါမလဲၣ်, စံစၤ ကလဲၤမၤဖျါဒီးအခီၣ်တုၤလၢ တၢ်န့ၣ် တၢ်လၢပှၤယူဒၤ အဝဲသ့ၣ်တဖၣ်န့ၣ် တဘၣ်ပာ်ဖျါသးဘၣ်. အဃိသတးပထံၣ် Muslim လၢဘၣ်မလဲၣ်, ဘၣ်အိၣ်ဘၣ်ဃးအမဲာ် အခံဘၣ်ပာ်ဖျါမလဲၣ်, လၢမုၢ်နၤခီပှၤဂၤက့ၤလံ, ဖဲန့ၣ်အဝဲဘၣ်လဲၤမံလၢစီၤဖိအခီၣ်ထံးဘျီဘၣ်မလဲၣ်, ဘၣ်ပာ်ဖျါထီၣ်ဝဲဒၣ် အခီၣ်က့ၤဒုးအထံသၢ, လံာ်စီဆှံတကွဲးထံဆးနာ်က့ ပာ်ဖျါထီၣ်ဝဲဒၣ်တုၤလၢအခီၣ်, အခီၣ်ဒ်ဆိက့ၤဒုးဒ်ကဘၣ်လီၤ. လဲၤဖျါလီၤစီၤဖိအန့ၣ် အမဲာ်ဟံးဘျီဘၣ်မလဲၣ်, ပၢၢ်လီၤတဟံးနိဘျီ, အဝဲအိၣ်ဃာ်အခိၣ်န့ၣ်, ဟဲမတၤတဂၤလဲၣ် ဟဲမံလၢယခီၣ်ထံးလဲၣ်. ဖဲန့ၣ်ဘျီန့ၣ် အဝဲဒၣ်တဲဒၣ်ဒ်လဲၣ်, ကွၢ်ကွၢ်ယၤလီၤ, မ့ၢ်ဒၣ်ပှၤမိၢ်လၢဟဲက့ၤဝဲဒၣ် လၢဟဲက့ၤကွၢ်ထွဲဒၣ်အမံၤပှၢ်ပိာ်မုၣ်န့ၣ်လီၤ. အဃိန့ၣ် တၢ်ကတိၤလၢအဖးဝဲဒၣ် တၢ်ကတိၤအအံၤန့ၣ် ဟဲဝဲဒၣ်လၢအမံၤပှၢ်နီၢ်နၤမံသိၣ်လီၤ. ကဲဖးကီးဖဲအဆၢဖိ 7 န့ၣ်တဲလဲၣ်, စီၤဘိအးအီၣ်တၢ်, ဒီးအီတၢ်, ဒီးအသးမုာ်ထီၣ်က့ၤဝဲ, ဒီးလဲၤမံလီၤလၢဘုတပူၤအကတၢၢ်န့ၣ်လီၤ. ဒီးအဝဲဒၣ်ဟဲဝဲကဘဲကဘဲ, ဒီးမၤဘ့ၣ်ဆ့အခီၣ်, ဒီးမံလီၤဝဲလီၤ. ကဲ, ဖဲန့ၣ်န့ၣ် ဒ်သိးမုၢ်ဂၤအံၤတဲအသိးလီၤ. ဖဲန့ၣ် ပကဖးကွၢ်ဖဲ 8 န့ၣ်တဲလဲၣ်, ပှၤပိာ်မုၣ်န့ၣ် တၢ်မၤအသးလၢပှၤကညီတဂၤန့ၣ် ပျံၤတၢ်, ဒီးဃၣ်အသးဒီးကွၢ်ကွၢ်, ပိာ်မုၣ်တဂၤ မံလီၤလၢအခီၣ်ထံးန့ၣ်လီၤ. ဒီးစံးဝဲဒၣ်, နမ့ၢ်မတၤတဂၤလဲၣ်. ဒီးစံးဆၢအီၤ, ယမ့ၢ်နကုၢ်ပိာ်မုၣ်နီၢ်ရူၤသးလီၤ. ဒါလီၤနယာ်လၢယဖီခိၣ်န့ၣ်တက့ၢ်. အဂ့ၢ်ဒ်အံၤ, နမ့ၢ်ပှၤကြၢးပှ့ၤက့ၤတၢ်တဂၤလီၤ. ကဲသုနၢ်ပၢၢ်ဒ်လဲၣ်. လၢဖးဖီမုၢ်နီၤအံၤ တဲဝဲဒၣ်ဒ်လဲၣ်, ဟးဆိကမိၣ်တၢ်နးစိၤဒ် ကတဲဘၣ်ဒီး ရှဲရှဲဒ်စီဆှံတဲလီၤ. ဖးဖီမုၢ်ကတဲတၢ်မလဲၣ် ဒ်လဲၣ်, အဝဲယၢ်ဘါပာ် ဒီးတၢ်ဂိၢ်ဝဲစံၣ်ပျီပူၤန့ၣ်, စီၤတဲမလဲၣ်, လုၢ်ဘၢယၤလၢနယာ်န့ၣ်တက့ၢ်. နၤအံၤနမ့ၢ်ဒၣ်ပှၤလၢအကြၢးကတၢၢ်ဒီးပှၤလၢအပှ့ၤက့ၤယၤလီၤ. ပမ့ၢ်တဲဝဲဒၣ်လၢ ခ့ခါအကျိာ်ရှဲရှဲန့ၣ် ဖျီနသးဒီးယၤမး အပူၤကံ ကကိးဒၣ်ဒ်လဲၣ်. စီၤဘိအးန့ၣ် သုကနၣ်ကကိးဒၣ်ဒ်လဲၣ်. ကိးကိးဧါ, ဖါတံၢ်ဧါ, ဖါတံၢ်ဒ်ကိးဘၣ်, ဖါတံၢ်နကိးတၢ်တဒုးဘၢနၤဘၣ်. ကမ့ၢ်အပူၤကံအသၢ, ဝဲၢ်ဖိ, မၤဘၢယၤလၢနယာ်မး, တၢ်ခုၣ်ဒိၣ်မး. ဒီးလံာ်စီဆှံကဆဲးကွဲးဝဲန့ၣ် ယၤန့ၣ် ယဟးဖး တကွဲးပံာ်, စီၤမၤဘၢယၤ, ကဲ, ဖဲပကထံၣ်ဘၣ်လၢတၢ်မနုၤလဲၣ်, နီၢ်ရူၤသးန့ၣ် နကနၣ်, ပဆိကမိၣ်ကွၢ်ဖဲအံၤထံၣ်န့ၣ် တအဲၣ်စီၤဘိအး တစဲးတစဲး, မ့ၢ်လၢ တအဲၣ်ဘၣ်, မ့ၢ်ဒၣ်အမံၤပှၢ်တဲအီၤအဃိလီၤ. မ့ၢ်ဧါ, ဒီးမ့ၢ်တအဲၣ်ကလဲၤခီၣ်ဖဲးပၢ်သး, လဲၤအိၣ်ပသ့တဂၤ, တမျၢ်ကဒိနၤ, နတတိၢ်ဒီးစီၤဘိအး နကတိၢ်ဒီးပှၤဂၤ ပှၤကပျဲး, စီၤယဆိကမိၣ်, အဝဲတဲဝဲဒၣ်မနုၤလဲၣ်, နကြၢးဟံးန့ၢ်မူဒါလၢယတၢ်မူဆူညါလၢတၢ်ဘံၣ်တၢ်ဘၢအဂီၢ်လီၤ. စီၤဘိအးဒီးလၢနဂီၢ်ဒၣ်အမျက်စိကျဃာ်ဝဲဒၣ် နီၢ်ရူၤသး အဃိတဲဒၣ်တၢ်မနုၤလဲၣ်, တဘၣ်ကိၢ်တဂ့ၤ အိၣ်တုၤလၢမုၢ်ဝါဒဲး, ယဆိကမိၣ်ကိၢ်ဒၣ်ဂၢၢ်ဂၢၢ်ဖိလီၤမး, ဝဲဒၣ်တုၤလၢမုၢ်ဝါဘျီဘၣ်မနုၤလဲၣ်, ကဲ, ဟဲလံမုၢ်ဂဲၤတဲ နီၢ်ရူၤသးန့ၣ် မၤသးတလဲၤဒဲးဖိအပလၢ်တၢ်အီၤန့ၣ် ကဲကွၢ်, ဖဲအဆၢဖိ 15, တဲဝဲဒၣ်ဒ်လဲၣ်, ဆၢဖိ 15 တဲလဲၣ်, ဟဲစိာ်ယၢ်တဘ့ၣ်န့ၣ်လၢအအိၣ်လၢနလိၤ, ဒီးဟံးဃာ်အီၤတက့ၢ်. ဒီးဟံးဃာ်ဝဲ, ဒီးအဝဲဒၣ်ဃၣ်ဃီၤဘုမံယီၤနီၢ်ဃီၤဃုဖျၢၣ်. ပမ့ၢ်တဲလၢပကျိာ်က့ၤ ဃုသးဃုပြ့ၤ နကနၣ်ပှၤဃဲၤဃဲၤဖိယီၤကန့ၢ်ဧါ, ကၠီနီၢ်ရူၤသးန့ၣ်ကမၤသးလဲၣ်, ဃုနးန့ၣ် ဃုဖျၢၣ်, ပမ့ၢ်တဲညီညီပစိၤ ဃုသး နိၣ်စံာ်ပူၤဃုဖျၢၣ်ဒ်တမ့ၢ်ဘၣ်, အဝဲသ့ၣ်အဃုန့ၣ်, ဆိုတော့ က့ၤယီၤဝဲ ဂီၤဂီၤသီသီမုၢ်မးတဝါဒံးဘၣ်, တၢ်နက့ၤလၢမုၢ်ဝါကဘူၣ်ဧါ, စးဝဲက့ၤယီၤအီၤ နီၢ်ရူၤသးန့ၣ် အဝဲဘၣ်မလဲၣ် အကၠါကၣ် အဃိန့ၣ်တဲမလဲၣ် က့ၤအိၣ်မုာ်မုာ်ဒဲး, မ့မ့ၢ်တၢ်လၢယဘၣ်မၤဝံၤက့ၤ, လၢယကဟံးန့ၢ်မူဒါန့ၣ် ယကမၤဝံၤက့ၤန့ၣ်လီၤ. စီၤနီၤရူၤသး ဖျါလၢအဝဲအသးအိၣ်ဝဲဒၣ်စီၤဘိအး, တမ့ၢ်ထဲအမံၤပှၤမၢဘၣ် အဲၣ်ဝဲဒၣ်, ဒီးဖံပကထံၣ်စီၤဘိအးစ့ၢ်ကီး ဒ်သိးကကဲထီၣ်ဝဲဒၣ် တရားဝင် တၢ်အဝဲဆွေမျိုးန့ၣ် ပှၤလၢအဘူးန့ၢ်အီၤအိၣ်ဒ်န့ၣ် လဲၤလၢဝ့ၢ်ခိၣ်ဒူ, တၢ်လၢဝ့ၢ်ခိၣ်ဒူပဘၣ်သ့ၣ်ညါဝဲဒၣ်န့ၣ် မ့ၢ်ဝဲဒၣ်ပှၤစံၣ်ညီၣ်တၢ်အလီၢ်, ပှၤမ့ၢ်အါန့ၢ်အဂၤ 10 စိၤ နစံၣ်ညီၣ်တၢ်သ့လံ, နဖျီတၢ်ဒီးသ့လံ ဝ့ၢ်ခိၣ်ဒူန့ၣ်, အဝဲဝဲသ့ၣ်ဝ့ၢ်ခိၣ်ဒူန့ၣ် ပာ်ဝဲဒၣ်ဒ်သိးမ့ၢ်ဒၣ်တၢ်စံၣ်ညီၣ်အလီၢ်တခါ, ဖဲန့ၣ် စီၤဘိအးကိးပှဲၤဒၣ်သးပှၢ်အဂၤ 10, အယအပိုင်းနီၤ, မုၢ်ကနီၤရူၤသးအပိုင်းဝံၤလံ, က့ၤစီၤဘိအးအပိုင်း ပထံၣ်ဘၣ်လၢတၢ်မနုၤလဲၣ်, ဟံးန့ၢ်ဒၣ်ပှၤ 12 ဂၤ ဒီးသူၣ်က့သးပှၢ်ကျါလီၤတဲဒၣ်မနုၤလဲၣ်, ခဲအံၤ နၤမ့ၢ်အဒဲးမုၢ်န့ၣ် အဝဲဒၣ်အဲၣ်ဒိးဆါ အဲၣ်ဒိးဆါကွံာ်ဒၣ်ဟီၣ်ခိၣ်ဝဲဒၣ်တခါ အဃိသတးန့ၣ် ပှၤလၢကပှ့ၤက့ၤ အိၣ်ဧါ, အဃိသတးအဝဲတဲဒၣ် ပှၤလၢအကြၢးန့ၢ်အီၤတဂၤန့ၣ် နကြၢးပှ့ၤက့ၤလီၤ, ဘၣ်မနုၤလဲၣ် နဘူၣ်ဆွေဘူၣ်မျိုးဒီး နစံၣ်ညီၣ်ယၤ နအိၣ်လၢယမဲာ်ညါ, အါယကပှ့ၤန့ၣ် နမ့ၢ်ပှ့ၤဒ်န့ၣ် နဘၣ်ဟံးဃုာ်ဒီး နီၤရူၤသး လၢအဟဲက့ၤပိာ်အခံလီၤ. အဲၣ်တခါဒ်တဖြစ်ဘၣ်, ယအိၣ်ဒီးယဖိ ဖိသၣ်ခွါသ့ၣ်တဖၣ်လံ, တကြၢးဘၣ်. အဃိသတးန့ၣ် အဝဲဘ့ၣ်လီၤန့ၢ်ဝဲဒၣ်တၢ်မနုၤလဲၣ်, အခီၣ်ဖံး, မ့မ့ၢ်အက့ဝဲဘ့ၣ်လီၤန့ၢ်ဝဲခီၣ်ဖံး တၢ်အၢကထီၣ်ပှၤနီၤ, ဘၣ်ဆၣ်လၢမဲာ်ညါတၢ်မနုၤလဲၣ်, ပှၤမ့ၢ်ဘ့ၣ်လီၤန့ၢ်အခီၣ်ဖံးန့ၣ်မ့ၢ်ဒၣ် တၢ်စိတၢ်ကမီၤခဲလၢာ်လၢယကြၢးမၤန့ၣ် ယဟ့ၣ်နၤခဲလၢာ် နမၤသ့လံ. စီၤအဝဲဒၣ်ပှ့ၤက့ၤဝဲဒၣ်, ဒီးမ့ၢ်တဲလၢဖုၣ်န့ၣ် အဝဲဒၣ်ဒိးတ့ဒိးဖျီအသးဒီးနီၢ်ရူၤသးဒီး အဝဲသ့ၣ်ကဲထီၣ်ဝဲဒၣ်နီၢ်ဒီမိၢ်ဝၤ, ဒီးပထံၣ်ဘၣ်ဝဲဒၣ် ကဲဖးဖဲ 13 န့ၣ်တဲလဲၣ်, 4:13, 4:13. ဒီးစီၤဘိအးဟံးန့ၢ်နီၢ်ရူၤသး, ဒီးအဝဲဒၣ်ကဲထီၣ်အမါလီၤ. ဒီးလဲၤနုာ်ဝဲဆူအအိၣ်, ဒီးယွၤဒုးဒၢထီၣ်အီၤ, ဒီးအတၢ်ဆံးစၢ်န့ၣ်အဖိခွါလီၤ. အဃိသတးမုၢ်ကလၢစံၣ်ပျီက့ၤစၢ်န့ၣ် တၢ်မ့ၢ်မၤတဘၣ်နီၤ, ဝဲဒၣ်လုၢ်ဘၢဝဲယုၢ်လီၤ. တလဲၤနုာ်ဝဲဆူအိၣ်ဘၣ်, လဲၤနုာ်ဝဲဆူအိၣ်ဃ့လီၤ. ဒီးပိာ်မုၣ်စံးဘၣ်နီၢ်နၤမံ, မ်ယွၤဘၣ်တၢ်စံးထီၣ်ပတြၢၤ, လၢအတပာ်လီၤတဲာ်ဘၣ်နၤလၢပှၤပှ့ၤက့ၤတၢ်အတအိၣ်ဘၣ်လၢမုၢ်မဆါတနံၤန့ၣ်တက့ၢ်. မ်နမံၤဟူထီၣ်သါလီၤလၢအံၣ်စရ့လးအပူၤန့ၣ်တက့ၢ်. ဟံၣ်တဖျၢၣ်လၢတဘျီခါဘၣ်မလဲၣ် တဘျီခါအိၣ်ထဲမုၣ်ကမဲသၢဂၤ, ဟဲက့ၤဒီးနီၢ်နၤမံတဘၣ်ကိးလၢယၤလၢနီၢ်နၤမံ ကိးယၤလၢမၤရၤန့ၣ် အခ့တၢ်မလဲၣ်. ဟံၣ်တဖျၢၣ်လၢပှၤအါဂၤဘၣ်မလဲၣ်, စံးထီၣ်ပတြၢၤအီၤဆၢဂ့ၤဆၢဝါအီၤဒီးဟံၣ်တဖျၢၣ်လၢဘၣ်မလဲၣ်. မ့ၢ်စ့ၢ်ကီးဟံၣ်တဖျၢၣ်လၢအဒုးမူက့ၤဝဲဒၣ် ဒူၣ်ဖိထၢဖိအတၢ်မူန့ၣ်လီၤ. အဃိန့ၣ် ပကထံၣ်ဘၣ်အဝဲသ့ၣ်ဒိးန့ၢ်ဝဲဒၣ်အဖိခွါတဂၤ, အဖိခွါကဲဖဲ 17 န့ၣ် အဖိခွါန့ၣ် ပသးကွၢ်စၢ်ကွၢ်အမံၤဒ်လဲၣ်. ဒီးပိာ်မုၣ်လၢအဃၢၤတဖၣ်န့ၣ် ယူၤဝဲအမံၤ, ဒီးစံးဝဲဒၣ်, ဖိခွါတဂၤအိၣ်ဖျဲၣ်လံလၢနီၢ်နၤမံအဂီၢ်လံ, ဒီးယူၤဝဲအမံၤလၢစီၤအိဘ့းလီၤ. အမ့ၢ်ဒၣ်ယူၤလဲၣ်. တမ့ၢ်အီၤစီၤဘိအးယူၤဘၣ်, တမ့ၢ်စ့ၢ်ကီးနီၢ်ရူၤသးယူၤဘၣ်, ပှၤလၢအဃၢၤသ့ၣ်တဖၣ်ဘၣ်မလဲၣ်, သးခုကစီၣ်ဒီဒူၣ်စီၤ ဟံၣ်တဖျၢၣ်တပျီၣ်, အဂ့ၢ်ဒ်လဲၣ်, သူၣ်လီၤသးလၢတၢ်အဲၣ်တၢ်ကွံမး. အဃိအဝဲသ့ၣ်ဟံၣ်ခါအံၤဘၣ်မလဲၣ်, အိၣ်ဒီးစီၤအိဘ့း, ဒီးစီၤအိဘ့းန့ၣ်လၢခံကဲထီၣ်ဒၣ်မတၤဖုလဲၣ်, သ့ၣ်ညါဘၣ်ဒၣ်လၢ ပသ့ၣ်ညါဒၣ်မတၤဖုလဲၣ်. စီၤယံၤၡဲ, စီၤယံၤၡဲအပၢ်စီၤဒၤဝံးအဖုန့ၣ်လီၤ. အဃိန့ၣ် ပကွၢ်ဝဲဒၣ် ဟ့ၣ်ဒ်နီၢ်ရူၤသး ဒီးစီၤဘိအးအဟံၣ် မ့ၢ်ဟံၣ်တခါလၢ ပထံၣ်ဘၣ်ဝဲဒၣ်တၢ်အဲၣ်တၢ်ကွံ, ဒီးမ့ၢ်စ့ၢ်ကီး တုၤဒၣ်လဲာ်လၢကစၢ်ခရံာ်ဟဲလီၤစၢၤလီၤသွဲၣ်လၢ အဝဲသ့ၣ်အဒူၣ်ဖိထၢဖိစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ လၢလံာ်စီဆှံပူၤ ပထံၣ်ဘၣ်ဟံၣ်လၢအပှဲၤဒီးတၢ်အဲၣ်တၢ်ကွံအိၣ်ဝဲဒၣ်အသိးန့ၣ်, ယဲယမၤလိန့ၢ်တၢ်လၢအမိၢ်ပၢ်အိၣ် တၢ်လၢအမိၢ်အပၢ်န့ၣ် ပတထံၣ်အ့ၣ်လိာ်သးနီတဘျီ, အဝဲသ့ၣ်နါစိၤတကတိၤအါလိာ်သးနါစိၤဘၣ်, ဒီးပဒီပုၢ်ဝဲၢ်အဂၤ 10 ညါန့ၣ်, တၢ်လၢယတသးပ့ၤနီၣ်နီတဘျီန့ၣ်, ဝဲန့ၣ် ပမ့ၢ်သးဆးဝဲဖဲန့ၣ် တၢ်မိၣ်သ့ဃာ်က့ၤသးစးဘ့တကိးခဲဒ်မ့ၢ်လဲၤတုၤဖျဲၣ်တဲတဘၣ်, ဂီၤခီခီစီၤအဝဲသ့ၣ်ဒီးစးဘ့န့ၣ် လဲၤလၢအိၣ်ထံကျီ, ကိးမုၢ်ဂီၤဒဲးလီၤ ကိးမုၢ်ဂီၤဒဲးလဲၤလၢစ့လီၤ, ဒီးစးဘ့ဖိဒီးလဲၤ, တၢ်အံၤန့ၣ် ပမၤမၤတထီၣ်ဘးဘၣ်. ယဆိကမိၣ်ယသးမၤက့ၤဒ်သိးယမိၢ်ယပၢ်, ယသးကဒီးဒီးစးကဲဒီးယသးလဲၤလၢကယမၤစ့န့ၣ်, ကယမၤစ့ဒီးယတၢ်တထီၣ်ဘးဒံး, အဃိန့ၣ် တဘၣ်သ့တဲလၢ ပဝဲသ့ၣ်တဖၣ် ပကအီၣ်မ့ၤဒ်သိးသိးဂ့ၤ, ဟးထီၣ်ဒ်ပဝဲသ့ၣ်တဖၣ်ဘၣ်မလဲၣ်, တဟးဒ်သိးဒံးဘၣ်. အဃိန့ၣ် တနံၤန့ၣ် ဟဲက့ၤဒီးနံၤတူၢ်လီၤ. ပထံၣ်ဘၣ်လၢတၢ်မနုၤလဲၣ်, အပၢ်န့ၣ်တဲဝဲဒၣ် လဲၤထီၣ်တၢ်လၢ ဘိၣ်ဒဲကုန်း, လဲၤထီၣ်တၢ်လၢဘိၣ်ဒဲကုန်း တၢ်ဘိၣ်ဒဲကုန်းတၢ်လၢာ်သးန့ၣ် အါကံန့ၣ် ပှၤလၢအိၣ်လၢလၢၢ်ဒိၣ်သ့ၣ်ညါ, တဲဒၣ် လဲၤထီၣ်တၢ်လၢဘိၣ်ဒဲကုန်းဘျီန့ၣ် လဲၤယီၤတလံာ်ဘၣ်လၢာ်တဖျၢၣ်, ဒီးစးဘ့ဒၣ်နယီၤတလံာ်လၢာ်ဘျီ အခံခးလၢအမိၢ်လီၤတဲာ်တ့ၢ်အီၤ, အမိၢ်လီၤတဲာ်တ့ၢ်ဘျီန့ၣ် အပၢ်န့ၣ် အဝဲတၢ်ဂံၢ်စၢ်ဘါစၢ်အိၣ်တခါ အနၢ်တအၢ ပမ့ၢ်ကတိၤတၢ်ဒီးန့ၣ် ပဘၣ်ကိးဖးဒိၣ်ကံ, ပဘၣ်ကိးဘၣ်ကိးမး ဘၣ်ကိးလၢအနၢ်ဟူတပၢ်. အဘျီန့ၣ် အမိၢ်န့ၣ် တဲသးကိးသိ ဒါလ့ ယလီၤတဲာ်အံၤ, ဒါလ့ ယလီၤတဲာ်တ့ၢ်. ပှၤကွၢ်လၢတၢ်ကပၤတဲ ဆရာမကြားဘူးထင်တယ်, လံသးကိးကိးပသံးလၢန့ၣ် အပၢ်န့ၣ် သးဝံၣ်တၢ်ရ့ရ့ထီၣ်လၢဘိၣ်ဒဲကုန်းဖီခိၣ် တဲ ဒါလ့ တညါအံၤနဖှံလီၤ. လၢန့ၣ်အဝဲလီၤတဲာ်တ့ၢ်တသ့ၣ်ညါဧၢ, လၢတုၤလၢတၢ်ဖီခိၣ်ဘျီန့ၣ် ကွၢ်အံၤဒီးနတပာ် လၢန့ၣ်အမိၢ်န့ၣ်တဲ နခံအီၤဆါတခီခီ နကိးတနၢ်ဟူတၢ်အၢသးထီၣ်နၤ နကဟဲက့ၤထီၣ်လၢတဲ, ကဲထီၣ်ထီၣ်ထီၣ်, က့ၤထီၣ်ဒီးအသီတဘျီ. အဃိန့ၣ် တနံၤအံၤ တၢ်အဲၣ်တၢ်ကွံ မ့ၢ်အိၣ်န့ၣ် ကဲပကဖးကွၢ် 1 ကရံၣ်သူး 13 နၤဧၢ, 1 ကရံၣ်သူး 13 န့ၣ် ကဘၣ်အိၣ်လၢလံာ်စီဆှံပူၤန့ၣ် ကဘၣ်အိၣ်လၢပဟံၣ်ပူၤကွၢ်, ဝဲ 1 ကရံၣ်သူး 13 အိၣ်ဒံးလီၤလၢပျဲၢ် အိၣ်ဒံးလၢ 1 ကရံၣ်သူး 13 အပူၤလီၤ. 1 ကရံၣ်သူး 13 အဆၢဖိ 4 န့ၣ်တဲလဲၣ်, တၢ်အဲၣ်တၢ်ကွံ ဝံသးစူၤတၢ် ဃဲးဃဲး မၤဂ့ၤတၢ်, တၢ်အဲၣ်တၢ်ကွံ တသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢဘၣ်, တပာ်ထီၣ်ထီဘၣ်အသးဘၣ်, တမၤဘၣ်တၢ်တဂ့ၤဘၣ်န့ၣ်ဘၣ်, တဃုဘၣ်အတၢ်ဒၣ်ဝဲဘၣ်, အသးတဒိၣ်ထီၣ်ဘၣ်, တဆိကမိၣ်ဘၣ်တၢ်အၢတၢ်သီဘၣ်. ကဲဖးလီၤထံလၢ်, ထံၣ်ပမၤဘၣ်ထီၣ်ဘၣ် စီန့ၣ် တနံၤညါအံၤ ပဝဲမ့ၢ်တထီၣ်ဘးဘၣ်ဆၣ် ပကစၢ်ယွၤလၢအဲၣ်ပှၤတဂၤဒုန့ၣ် လံာ်စီဆှံသိၣ်လိပဝဲသ့ၣ်တဖၣ် အဲၣ်ပှၤတုၤတၢ်မနုၤလဲၣ်, ဟ့ၣ်လီၤကွံာ်အဖိခွါ မ့ၢ်ဘၣ်, ဟ့ၣ်လီၤကွံာ်အဖိခွါ, ဝဲပဒီပုၢ်ဝဲၢ်ဂၤ 10 သရၣ်ဒိၣ်အဟ့ၣ်အဖိတအိၣ်နီတဂၤ, အဘျီဃ့ဝဲဒၣ်အပၢ် နဖိပသံးအဂၤ 10 ညါ, ဟ့ၣ်အီၤယၤတဂၤ. အပၢ်တဲဝဲဒၣ်, သးက့ၤကွၢ်လၢဟါခီ တၢ်ဝဲပဒီပုၢ်ဝဲၢ်ပိာ်ခွါဃုန့ၣ် သးကွၢ်ပ့ၤပိာ်လံဘျီ ပိာ်ခွါအဒိၣ်စီၤစကဲ, အံၤဒီးအဂၤဒ်ဟ့ၣ်တဖျ့ဘၣ် မၢအီၤသ့လံ. ကွၢ်သရၣ်ဒိၣ်ကဲဘျုးမုၢ် အံၤ အတဂၤန့ၣ်တဖျ့ဘၣ်, ကွၢ်ကွၢ်ပိာ်ခွါလၢာ်ကွၢ်ဒီးလၢပိာ်အံၤဆံးဒံးဧါ, ဂီၤခီသးလဲၤလၢသရၣ်ဒိၣ်အတဲ အိၣ်ဒုးအိၣ်ဂၤ 10 ဟ့ၣ်နၤတကဲနီတဂၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပလဲၤဝဲဒၣ်လၢ ကၠဲးဝဲ အန့ၣ် မိဘမဲ့အကျိုးန့ၣ် ပှၤတၢၢ်ကွံာ်အဖိန့ၣ်, ပှၤပဲကွံာ်အဖိ, နလဲၤကွၢ်ပှၤဖိသၣ်ဖိလၢ်န့ၣ် အမဲာ်တလးတဒ်သိးအံၤ လါလါဆါဆါဘၣ်. နလဲၤနိးစဲးဘျီကၠီၤဃာ်ပသ့ၣ်နစုန့ၣ် ဖးယံာ်ကံ နသးရွှ့အသီတဂၤန့ၣ် လၢန့ၣ်တဂၤန့ၣ်က့ၤကါဃာ်အစုလံ. ကၠီၤဃာ်ပသ့ၣ်နစုဖးယံာ်ကံ ဖူလဲၣ်ဖူလဲၣ်ဖူလဲၣ်ဒီး ဝဲန့ၣ်က့ၤပတထုးအီၤပစုအီၤဘၣ်. အဘျီသရၣ်မုၣ်တဲဝဲဒၣ် အဝဲသ့ၣ် ပှၤဟဲနိးဆၢန့ၣ် ဆိကမိၣ်လၢအမိၢ်ပၢ်ခဲလၢာ်လီၤ. ဘၣ်ယိၣ်ထဲအတၢ်ကက့ၤ ယသးခါန့ၣ်ဘၣ်ဒိပသ့ၣ်. အဃိပဝဲသ့ၣ်တဖၣ် တနံၤညါအံၤ ပမ့ၢ်ပှၤသ့ၣ်တဖၣ်လၢ ပမ့ၢ်ဝဲဒၣ် ကစၢ်ယွၤအခၢၣ်စး လၢကဘၣ်ပာ်ဖျါထီၣ်တၢ်အဲၣ် လၢပဟံၣ်ပူၤဃီပူၤလီၤ. အဃိတနံၤညါအံၤ မ့တမ့ၢ်လၢခရံာ် ပအိးထီၣ်န့ၣ်တြဲၤန့ၣ် နကအဲၣ်မစါထဲလဲၣ်. ပတံၤတဂၤအဝဲတဲနးတၢ်ဆူၣ် သးဟံးသးမါခါန့ၣ် လၢကယၤကီၢ်န့ၣ် ပှၤဂ့ၤထီၣ်သးသးမါတအိၣ်နီတဂၤ. အဘျီပတဲအခ့အပှၤမလဲၣ်, တဲသးကွၢ်အဂ့ၤကီၢ် တဲသးကွၢ်တဂ့ၤလီၤသးမါတဂၤလီၤ. အဃိသတး ဆီတလဲသးချ့ပသ့ၣ်အီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် မ့မ့ၢ်လီၤလၢအဃိတၢ်အဲၣ်ဒ် အဝဲအယၢ်ပျီချ့. အဃိန့ၣ် တနံၤညါအံၤတၢ်အဲၣ်လၢတဆီတလဲဒ်အိၣ်ဒၣ် ပကပျဲဝဲဒၣ် ခရံာ်လၢအဟဲနုာ်ဝဲဒၣ်လၢပဟံၣ်ပူၤ, ဒီးပဟံၣ်ကမ့ၢ်ဟံၣ်လၢတၢ်အဲၣ်တၢ်ကွံပၢန့ၣ်တက့ၢ်. အဂ့ၢ်ဒ်လဲၣ် ယွၤမ့ၢ်ဝဲ တၢ်အဲၣ်တၢ်ကွံလီၤ. တၢ်အဲၣ်တၢ်ကွံ ပၢတၢ်ခီဖျိလၢ ပအိးထီၣ်န့ၢ်ဝဲဒၣ်ခရံာ်လၢပဟံၣ်အတြဲၤန့ၣ်လီၤ. အအံၤမ့ၢ်ဒၣ် ဟံၣ်လၢ အိးထီၣ်ဝဲဒၣ် တြဲၤလၢခရံာ်အဂီၢ်န့ၣ် မ့ၢ်ဟံၣ်လၢတၢ်အဲၣ်ပၢတၢ်န့ၣ်လီၤ. ကဲဒၣ်ဂ့ၢ်ခံခါတခါ ဟံၣ်လၢအိးထီၣ်တြဲၤ လၢခရံာ်အဂီၢ်န့ၣ် မ့ၢ်ဟံၣ်လၢပှၤဆၢလီၤဂာ်ဒီးအီၤန့ၣ်လီၤ. ကဲ ပကတဲစ့ၢ်ကီး ပတညီဒီးပသးနီတဂၤနီၤ, အအံၤသုတသ့ၣ်ညါဆိယကသိၣ်လိတၢ်နီတဂၤဘၣ်နီၤ. ကဲ သုနၢ်ဟူဘူးဒၣ်တီအူန့ၣ် ဟံၣ်လၢပလဲၤပၠီၣ်ကဒီးမနုၤဟံၣ်လဲၣ်. တီအူတီအူ, မတၤဟံးလဲၣ်, ယဲယဟံးတဘၣ်, ယတနၢ်ဟူဘၣ်တဲ အ့ သရၣ်လီၤလၢဟံးန့ၣ် ပဆၢလီၤဂာ် ယတနၢ်ဟူနီတဘျီ မၤစၢၤနဲဟံးပာ်, နကနၣ်ပာ်, ကၢ်တြဲၤထူပာ်, အါတက့ၢ်ပနၢ်ဟူလၢ အံၤ တံၤသးဒ်ဟံးန့ၣ်, ပျီပသ့အီၤ, မ့ၢ်ဧါ, ပှၤအိၣ်အဂၤ 40 လီၤညါဒ်ဒီးမး, စီၤန့ၣ် ပထံၣ်ဘၣ်ဝဲဒၣ် ပာ်လံအတၢ်ကတိၤ, ကိးဝဲဒၣ်လၢသံၣ်ရံၣ်က့ၤဟး, တၢ်လၢသံၣ်ရံၣ်န့ၣ် မ့ၢ်ဝဲဒၣ်ဟံၣ်မုၢ်နီၤ, က့ၤဟးဒ်မ့ၢ်ဝဲဒၣ် တၢ်သူၣ်ထီၣ်န့ၣ်လီၤ. စီၤဟံၣ်တဖျၢၣ်လၢအမုာ်န့ၣ် တမ့ၢ်ဟံၣ်လၢအဒိၣ်ဘၣ်, တမ့ၢ်စ့ၢ်ကီးဟံၣ်လၢတၢ်မနုၤလဲၣ်, အထူးအတီၤဘၣ်. ပကကွၢ်ဝဲဒၣ်ဟံၣ်ခံဖျၢၣ် လၢတနံၤအံၤပကမၤလိသကိးအီၤန့ၣ်, ဟံၣ်တၢတဖျၢၣ် ရိမ့ၤအဆၢဒိၣ် 16, အဆၢဖိ 3, 4, ရိမ့ၤအဆၢဖးဒိၣ် 16 အဆၢဖိ 3, 4 န့ၣ်, ပထံၣ်ဘၣ်ဝဲဒၣ် တၢ်ဂ့ၢ်ဖိလၢမတၤအဂ့ၢ်လဲၣ်. ရိမ့ၤ 16 အဆၢဖိ 3, 4, လၢလံာ်မၤတၢ်အပူၤနာ်က့အိၣ်, လၢတၢကရံၣ်သူးပူၤနာ်က့အိၣ်စ့ၢ်ကီးလီၤ. ဘၣ်ဆၣ်ပကဟံးဒၣ်ရိမ့ၤ 16:3, 4 တဲလဲၣ်, ကတိၤဒိၣ်ပှၤမၤဃုာ်တၢ်ဒီးယၤ လၢယ့ၣ်ၡူးခရံာ်အပူၤ ပမံၤပာ်, ဟဲ, ဒီးတံၤတဲဒီးဆၢဂၤလၢဖဲန့ၣ် ပကပျၢ်သကိးပမံၤလၢနီၢ် พริสกิลา, အပိာ်ခွါမံၤဒ်လဲၣ်, စီၤအကူလါတက့ၢ်. ကဲဘၣ်မနုၤအဃိပှၤဘၣ်ကွဲးအမံၤလၢလံာ်စီဆှံတဲလဲၣ်, အဝဲသ့ၣ်ပာ်လီၤအကီၢ်ဒၣ်ဝဲလၢယသးသမူအဂီၢ်လီၤ. ပှၤစံးထီၣ်ပတြၢၤအဘျုးအဖှိၣ် ထဲယၤတဂၤဧိၤတမ့ၢ်ဘၣ်, မ့ၢ်ပှၤကလုာ်တဖၣ်အတၢ်အိၣ်ဖှိၣ်ခဲလၢာ်စ့ၢ်ကီးလီၤ. တတဲဝဲဒၣ်လၢအထူးတီၤ, တတဲဒၣ်လၢသရၣ်ဒိၣ်သမါထီၣ် တဲဒၣ်မနုၤလဲၣ်, မ့ၢ်ပှၤကိးဂၤဒဲးလဲၤဘူးလဲၤအီၣ်လဲၤအိၣ်လဲၤသိၣ်လိဘူးလဲၤဘါဘူးယၤလၢအဟံၣ်န့ၣ်လီၤ. အအံၤမ့ၢ်တၢ်မၤလိတခါ အဃိန့ၣ် လၢမဲာ်ညါတၢ်အိၣ်ဖှိၣ်တအိၣ်ထဲဂၤ တၢ်မၢဖိစိၤထဲဂၤန့ၣ် သုကွၢ်နီၢ် พริสกิลา ဒီးစီၤအကူလါအဟံၣ်တဂၤဒီး home church တဂၤဘၣ်သ့ၣ်, ဂၤနီၤ, မတၤလဲၤလဲၤဘၣ်မလဲၣ် သရၣ်ဧၢ, ဟဲအိၣ်လၢပဟံၣ်, ဟဲအီၣ်မ့ၤ, ဟဲဘါသကိးတၢ်, သရၣ်မတၤလဲၤလဲၤ စီၤပီလူးဘၣ်တဲဒၣ်ဘၣ်မလဲၣ် တမ့ၢ်ထဲယၤတဂၤဘၣ်ဒီး, ပှၤလၢအလဲၤကွၢ်ဒၣ်န့ၣ်ဘၣ်မလဲၣ်, ပျၢၤဘၣ်ဝဲဒၣ်လၢအဝဲမ့ၢ် ပှၤလၢအအဲၣ်ဝဲဒၣ် ပှၤတမှံၤန့ၣ်လီၤ. အအံၤမ့ၢ်တၢ်တခါ လၢပဝဲသ့ၣ်တဖၣ်ပမၤလိဘၣ်ဝဲဒၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ်ဟံၣ်တဖျၢၣ်အံၤ စီၤပီလူးဒၣ်လဲာ်ပတြၢၤဒိၣ်မးလီၤ. ကဲပကကွၢ်ဟံၣ်သီတဖျၢၣ် လၢလံာ်စီဆှံပူၤဒံးလီၤ. ကွၢ်ဖဲ ပကကွၢ်ဝဲဒၣ် လံာ်မၤတၢ်အဆၢဒိၣ် 16 အဆၢဖိ 7, မၤတၢ်အဆၢဖးဒိၣ် 16 အဆၢဖိ 7, အအံၤစ့ၢ်ကီး ပကကွၢ်ဝဲဒၣ် တဲဝဲဒၣ်ဒ်လဲၣ်. 16 အဆၢဖိ 1, ဒီးလဲၤဝဲဆူ လူစတြၤလီၤ. ဒီးကွၢ်ကွၢ်, အပျဲၢ်အဘီၣ်အမံၤ စီၤတံၤမသ့း, ပှၤယူဒၤမုၣ်လၢအစူၢ်က့ၤနာ်က့ၤတၢ်တဂၤအဖိခွါ အိၣ်ဝဲဖဲန့ၣ်လီၤ. မ့မ့ၢ်အပၢ်မ့ၢ်ပှၤဟ့လ့ၣ်ဖိလီၤ. ဒီးပှၤဒီပုၢ်ဝဲၢ်လၢလူစတြၤ ဒီးအံၤအပူၤ အုၣ်သးလၢအဂီၢ်လီၤ. မၤဒီးအံၤ အအံၤတဟံၣ်မးတၢ်မနုၤလဲၣ်. ပကထံၣ်ဘၣ်ဒၣ် အမိၢ်ဒီးအပၢ်န့ၣ် တမ့ၢ်နီၢ်စါလူၤမျိုးဒ်သိးသိးဘၣ်. အပၢ်န့ၣ်ပှၤဟ့လ့ၣ်ဖိ, အမိၢ်န့ၣ်တၢ်မနုၤလဲၣ်, ပှၤယူဒၤလူၤမျိုးတဒ်သိး. ဘၣ်ဆၣ်ပကထံၣ်ဘၣ်ဝဲဒၣ် လၢအမ့ၢ်ဝဲဒၣ်စီၤတံၤမသ့း အဖံ နီၢ်လိအ့ၣ် ဒီးအမိၢ် မ့ၢ်ပှၤသ့ၣ်တဖၣ်လၢ အသိၣ်လိဝဲဒၣ်အဖိခွါ, အသိၣ်လိဝဲဒၣ်အလံၤခွါန့ၣ် 2 ကရံၣ်သူး 2 ကရံၣ်သူး 1 အဆၢဖိ 5 န့ၣ် ကွဲးဒၣ်ဒ်လဲၣ်. ကွၢ် 2 ကရံၣ်သူး 1 အဆၢဖိ 5 န့ၣ် ပကကွၢ် 2 ကရံၣ်သူး 3 အဆၢဖိ 14, 15. Oh, sorry, sorry, မၤတၢ်လီၤ. လံာ်မၤတၢ်အဆၢဒိၣ် 3 အဆၢဖိ 14, 15. လံာ်မၤတၢ်အဆၢဖးဒိၣ် 3 အဆၢဖိ 14, 15 ကွၢ်ဖဲန့ၣ်. ကဲ တဲဝဲဒၣ်ဒ်လဲၣ်. ဒီးသုသမၢတၢ်စီဆှံ ဒီးတၢ်တီတၢ်လိၤတဂၤန့ၣ်, သုဃ့လၢတၢ်ကဟ့ၣ်သုလၢ ပှၤမၤသံပှၤကညီတဂၤလီၤ. ဒီးသုမၤသံကွံာ်တၢ်မူအခိၣ် လၢယွၤဒုးဂဲၤဆၢထၢၣ်က့ၤဝဲ, ဒီးပကဲပဝဲလၢပှၤအုၣ်အသးလၢအဂ့ၤလီၤ. တၢ်လၢဖဲအံၤန့ၣ် ပထံၣ်ဘၣ်ဝဲဒၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အဝဲသ့ၣ်တဖၣ်အတၢ်လီၤဆီတမံၤန့ၣ် လဲၤဖဲလဲၣ်ဖဲလဲၣ်တဲတၢ်မတၤအဂ့ၤလီၤလဲၣ်. ကစၢ်ခရံာ်လၢ ပှၤသမၢအီၤတဂၤအဂ့ၤန့ၣ်လီၤ. ဒီးအဝဲသ့ၣ်န့ၣ် မ့ၢ်ပှၤသ့ၣ်တဖၣ်လၢဆၢကတီၢ်ဖဲန့ၣ်န့ၣ် ကဘၣ်တူၢ်လိာ်ဝဲဒၣ် ပှၤခရံာ်ဖိ, မ့ၢ်တၢ်လီၤပျံၤဖးဒိၣ်တခါလၢဘၣ်မနုၤလဲၣ် ဆၢကတီၢ်ဖဲန့ၣ်န့ၣ် မတၤမး တအါပ့ၤဝဲဒၣ် ဒ်သိးစီၤပီလူးစိၤဟးလူၤမၤသံဝဲဒၣ် ပှၤခရံာ်ဖိဆၢကတီၢ်လီၤ. ဘၣ်ဆၣ်ဆၢကတီၢ်ဒ်န့ၣ်န့ၣ် ပထံၣ်ဘၣ်ဝဲဒၣ်လၢ စီၤတံၤမသ့းအမိၢ်, ပထံၣ်ဘၣ်ဒၣ်လၢ နီၢ်ပြံစကံလါ, စီၤအကူလးသ့ၣ်တဖၣ်န့ၣ် တူၢ်လိာ်ဝဲဒၣ် လၢပှၤတူၢ်လိာ်ဘၣ်ဒၣ်ပှၤတမှံၤသ့ၣ်တဖၣ်အဃိ မ့ၢ်ဘၣ်သံန့ၣ်ဘၣ်မနုၤလဲၣ်, အဝဲသ့ၣ်သံဝဲဘူး. ဆၢကတီၢ်ဝဲဒၣ် လၢဒ်န့ၣ်တၢ်မၤအသးအဆၢကတီၢ်န့ၣ် ပထံၣ်ဘၣ်ဝဲဒၣ် လၢယွၤအခ့အတီပှၤလိၤသ့ၣ်တဖၣ်အံၤ အဝဲသ့ၣ် မ့ၢ်ပှၤလၢညိကွံာ်သး လၢယွၤအပှၤစီဆှံသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်မဟါက ပူၤကွံာ်ခံနွံနီၤ ပတဲမ့ၢ်တံၤသရၣ်ဒိၣ်စိသိၣ်လိတၢ်, ဒီးယသ့ၣ်နီၣ်ဒံးအတၢ်ဒိဖိတခါလၢဘၣ်သူၣ်ဘၣ်သးယၤ, တဲဝဲဒၣ်လၢကီၢ်အမဲရကၤန့ၣ် ပှၤမၤဒၣ် medium ပြိုင်ပွဲတခါ ဒီးမါတဂၤန့ၣ်ကွဲးထီၣ်ဒၣ်လံာ်သ့တကလိၤ, ဒီးဝၤတဂၤန့ၣ် ကွဲးထီၣ်ဒၣ်လံာ်သ့တကလိၤလီၤ. အခဲအံၤပမ့ၢ်မၤမ့ၢ်ကဲထီၣ်ဒ်လဲၣ်နီၤ, တကျိၤဖိန့ၣ်, ဖဲဘျီန့ၣ် ပှၤကွဲးထီၣ်လံာ်ကျိၤဂၤကျိၤ ဂၤကျိၤ ဂၤကျိၤဘျီန့ၣ် လၢခံကတၢၢ် ပှၤလၢအမၤန့ၣ် ပတမၤန့ၣ် ပှၤက့ၤအီၤ dollar 100,000 နီၤ, စီၤန့ၣ် ပှၤဟဲပာ်ဖျါထီၣ်, ပှၤဟဲပာ်ဖျါအကျါန့ၣ် ပှၤဃုထၢဝဲဒၣ်ပိာ်မုၣ်တဂၤ, အတၢ်ကွဲးဖိတခါလၢတၢ်လဲၣ် ယမါဧၢ မံစၢ်ခီ, ဝၤကမၤန့ၢ်နၤခဲလၢာ်ခဲဆ့, စီၤပှၤဖးတဂၤမ့ၢ်တၢ်မုၢ်ခါလီၤ. မ့ၢ်အဝဲဒုးမံအမါဒီးမၤတၢ်မနုၤလဲၣ်. စီၤန့ၣ် ဘၣ်ဆၣ်လၢခံဒီးပိာ်မုၣ်တဂၤအံၤ ပှၤဘၣ်သူၣ်ဘၣ်သးကတၢၢ်ဒီး ပှၤကိးဒီးပှၤဟ့ၣ်အီၤဆူၣ်လီၤ. လၢခံပှၤသံကွၢ်အီၤန့ၣ် နသးတ့ပၠးပှၤ နကွဲးလံာ်တခါအံၤ, မါဧၢမံ ဝၤကမၤန့ၢ်နၤတၢ်ခဲလၢာ်လီၤ. တဲယဝၤန့ၣ် လဲၤထီၣ်တၢ်မၤလၢဂီၤခီစီကံလီၤ. လဲၤထီၣ်တၢ်မၤဒီးပအိၣ်ဒီးပဒံၣ်ပဖိလီၤတၢ်မနုၤ ယဲနာ်က့ယဘၣ်မၤဒီးဖိဒီးဒံၣ်ဒီး, ဒီးတနံၤလီၤဘှံးလီၤဘှါဖဲအဝဲဟဲက့ၤတနံၤတၢ်မနုၤလဲၣ် တၢ်ကတိၤလၢအတဲန့ၢ်ယၤတၢ်မနုၤလဲၣ် မံစၢ်ခီ, မါဧၢ ကန့ၣ်က့ၤစးဒံးဘၣ် ယဟဲက့ၤတုၤလံ, ယကမၤန့ၢ်နၤဘျီ ကဲထီၣ်တၢ်မနုၤလဲၣ်, ကဲထီၣ်တၢ်သးခုဖးဒိၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် ပမါမံကွဲးပဂ့ၤ, ပမံကွဲးပမါအဂ့ၤန့ၣ် ကဲထီၣ်ဒ်လဲၣ်နီၤ, တၢ်မိၣ်သ့ၣ်ညါအသး လၢပဝဲသ့ၣ်တဖၣ်ဖံးဖိဃီဖိအပူၤန့ၣ်လီၤ. အဃိန့ၣ် တနံၤအံၤ မ့ၢ်တၢ်တခါ လၢပဝဲသ့ၣ်တဖၣ် ပကပာ်သူၣ်ပာ်သး ပဟံၣ် ကမ့ၢ်ဒၣ်ဟံၣ်လၢ မါဧၢမံ, ဝၤကမၤန့ၢ်နၤ, ဝၤဧၢမံ, မါကမၤန့ၢ်နၤတၢ်လၢအလိၤဧါ. မ့တမ့ၢ်ခီပဟံၣ်န့ၣ် ကမ့ၢ်ဝဲဒၣ်ဟံၣ် လၢပှၤတၢ်မၢဖိသ့ၣ်တဖၣ် ဟဲဒီးဘူၣ်သကိးဘါသကိးယွၤဒီးရ့လိာ်မုာ်လိာ်သးအဟံၣ်ဧါ. အအံၤမ့ၢ်တၢ်တခါ လၢပဝဲသ့ၣ်တဖၣ်ဘၣ်ဆိကမိၣ်န့ၣ်လီၤ. အဃိန့ၣ် တနံၤအံၤဟံၣ်လၢအကွဲမုာ်ကစၢ်ယွၤန့ၣ် မ့ၢ်ဟံၣ်တဖျၢၣ်လၢပှၤကိးဂၤဒဲးဆၢလီၤဂာ်, ဒီးမ့ၢ်ဟံၣ်တဖျၢၣ်လၢ အလီၤဂာ်ဒီးခရံာ်တၢ်အိၣ်ဖှိၣ်တဖု လၢပှၤကိးဂၤဒဲးဟဲဝဲဒၣ်န့ၣ်လီၤ. အဃိန့ၣ် အအံၤမ့ၢ်ဝဲဒၣ် တၢ်ဂ့ၢ်ခံခါတခါ လၢပကဘၣ်ပာ်သူၣ်ပာ်သးလၢပဟံၣ်န့ၣ်လီၤ. တၢ်ဂ့ၢ်သၢခါတခါဒီးအကတၢၢ်တခါလီၤ. ဟံၣ်လၢအအိးထီၣ်တြဲၤလၢခရံာ်အဂီၢ်န့ၣ် မ့ၢ်ဟံၣ်လၢအသူၣ်လီၤအသးလၢကစၢ်ယွၤအကလုၢ်ကထါန့ၣ်လီၤ. မ့ၢ်ဟံၣ်လၢအသူၣ်လီၤအသးလၢကစၢ်ယွၤအကလုၢ်ကထါန့ၣ်လီၤ. ကဲ ပကဖးကွၢ်ဝဲဒၣ် တဲဝဲဒၣ် နမ့ၢ်လဲၤနုာ်ဝဲဒၣ်လၢပှၤယူဒၤဖိအဟံၣ်န့ၣ်, အဃိန့ၣ် ယဲယဘါထုကဖၣ်ပူၤ ယဘါထုကဖၣ်တၢ်ဂ့ၢ်တခါ ကစၢ်ယွၤဧၢ, ထံဂၤကီၢ်ဂၤဒုး ပှၤမ့ၢ်ကွဲယၤဒုး တၢ်ဆၢကတီၢ်မ့ၢ်လဲၤသ့, နာ်က့က့တၢ်မုၢ်လၢ်လၢသးကီၢ်အံၣ်စရ့လးတခါ, ဘၣ်မနုၤလဲၣ် လံာ်စီဆှံလၢယဖးအီၤ ဒီးလံာ်စီဆှံလၢယအိၣ်မူထွဲန့ၣ် တၢ်မိၣ်ထံၣ်ပူၤကွီၤယသးတၢ်မနုၤလဲၣ်, တ တၢ်မၤသးနီၢ်ကီၢ်သ့ၣ်တဖၣ်လၢမဲာ်သကိးမဲာ် မ့ၢ်အိၣ်ဒၣ်ပနၢ်ဟူဘူးဒံးလီၤမး, ယသးခုစံးဒိၣ်လဲၣ်စံးယိာ် ပလဲၤမးပတထံၣ်ဘူးဒံး. စီန့ၣ် တနံၤညါအံၤတၢ်လၢ အဝဲသ့ၣ်နလဲၤနုာ်လၢဟံၣ်ဘျီန့ၣ် ပာ်ဝဲဒၣ်သ့တၢ်ဖိဆံးဆံးဖိတဖျၢၣ် သ့တၢ်တခါန့ၣ်အပူၤန့ၣ် ပၢနုာ်ဝဲဒၣ်လံာ်စီဆှံ လၢမ့ၢ်ဒၣ် နဘၣ်သ့ၣ်ညါယွၤနကစၢ်လၢမ့ၢ်ယွၤတဂၤဃီ, နဘၣ်အဲၣ်အီၤ, နဘၣ်သိၣ်နဖိလၢကမၤန့ၢ်ကစၢ်ယွၤလီၤ. အဃိန့ၣ် ယမ့ၢ်လဲၤတၢ်မိၣ်ဃုကွၢ်စၢ်သးမ့ၢ်ကစီဒီ, န့ၣ်မ့ၢ်တၢ်တခါလၢ ကစၢ်ယွၤမ့ၢ်အိၣ်ဒီးအကျဲဒ်ပကလဲၤဘၣ်မၢ်ဧၢ, တမ့ၢ်မးအယံၤန့ၣ် ဆိဒီးပဝဲသ့ၣ်တဖၣ် ပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်အတၢ်ဃံတၢ်လၤန့ၣ်လီၤ. ကဲ မးသဲအဆၢဒိၣ် 7, မးသဲအဆၢဒိၣ် 7 အဆၢဖိ 24 တုၤလၢ 27 န့ၣ် ဖဲပထံၣ်ဘၣ်ဝဲဒၣ် တၢ်ဂ့ၢ်မနုၤလဲၣ်. မးသဲ 7:24 တုၤလၢ 27 န့ၣ် ဖဲန့ၣ်ကစၢ်ခရံာ် တဲဝဲဒၣ်ဒီးကစၢ်ခရံာ်သးလီဝဲဒၣ် လၢတနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အဟံၣ် ကဘၣ်မ့ၢ်ဝဲဒၣ်ဟံၣ်ဒ်အဝဲတဲဝဲဒၣ်အသိးလီၤ. တဲလဲၣ် မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ကထါအံၤဒီးတိၢ်န့ၢ်ဝဲကိးဂၤဒဲးန့ၣ်, ယကဒိလီၤအီၤလၢပှၤကူၣ်ဘၣ်ကူၣ်သ့ လၢအသူၣ်ဟံၣ်လၢလၢၢ်ခိၣ်တဂၤလီၤ. စဖး, ဒီးတၢ်ဟဲစူၢ်, ဒီးထံလုၢ်ဘၢတၢ်, ဒီးကလံၤအူဘၣ်တၢ်, ဒီးဘၣ်ဝဲလၢဟံၣ်တဖျၢၣ်န့ၣ်လီၤ. ဒီးတလီၤပှီၢ်ဘၣ်ဝဲဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်ဂ့ၤလီၤ. သူၣ်အသးလၢပျၢၤ, 1 ကရံၣ်သူး 10 အဆၢဖိ 4, 1 ကရံၣ်သူး 10 အဆၢဖိ 4 ဖးကွၢ်တဲလဲၣ်. အဂ့ၢ်ဒ်အံၤ, အီတၢ်လၢလၢၢ်ဘၣ်ဃးဒီးသးလၢအပိာ်အခံ, ဒီးလၢၢ်န့ၣ်မ့ၢ်ခရံာ်လီၤ. မ့ၢ်ဧါ. တနံၤအံၤသူၣ်ဟံၣ်လၢပျၢၤဖီခိၣ်လဲၣ်, လၢၢ်အဖီခိၣ်လၢၢ်န့ၣ်မ့ၢ်မတၤလဲၣ်, ခရံာ်. မ့ၢ်စံးဒ်န့ၣ် ကစၢ်ခရံာ်တဲ ပှၤလၢအနၢ်ဟူယကလုၢ်ကထါသူၣ်ဝဲဒၣ် အဟံၣ်လၢယကလုၢ်ကထါန့ၣ်ဘၣ်မနုၤလဲၣ်, တၢ်ကီတၢ်ခဲတဟဲ. စီၤထါစံး 127 အဆၢဖိ 1 ပရူၢ်ဘၣ်ကိးဂၤဒဲးတဲလဲၣ်, ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ်, စီၤတၢ်ခဲလၢာ်အံၤန့ၣ်မ့ၢ်ဒၣ်တၢ်မနုၤလဲၣ်, မ့တမ့ၢ်လၢကစၢ်ယွၤမၤန့ၢ်ဝဲဘၣ်ဒီး ပတဲဝဲဒၣ် ဟံၣ်ကျၢၤဝဲဒၣ်တသ့ဘၣ်. အဃိန့ၣ် ပလဲၤဝဲဒၣ်လၢအမဲရကၤအခါန့ၣ် ဟံၣ်ဝဲဒၣ်တဖျၢၣ်, ဟံၣ်ဖးထီကံဘၣ်ဆၣ်ပှၤတဆဲးဘီလၢၤ ပထံၣ်ဝဲဒၣ်ဟံၣ်တဖျၢၣ်န့ၣ် ပှၤမနုၤအဃိပှၤတဆဲးဘီလၢၤလဲၣ်န့ၣ် တဲဝဲဒၣ်ဒ်အံၤ, ဖဲပှၤဆါအံၤနီၤ အဒၢးသ့ၣ်တဖၣ်ဒီးပှၤဆါအံၤတၢ်ကဝံၤလီၤန့ၣ်, ဖဲန့ၣ်ဖိသၣ်တဂၤန့ၣ် အဝဲဒၣ်လဲၤစိာ်ဒီး ဂီၤလံၢ်လီၤဖိတဖျၢၣ်, ဒီးလဲၤပာ်လီၤဝဲဒၣ်လၢဟံၣ်အနၢၣ်ဘျီန့ၣ် ဂီၤလံၢ်လီၤဖိကဟဲက့ၤရံၣ်လီၤ. ဒီးလဲၤပာ်လီၤလၢဟံၣ်နၢၣ် ဂီၤလံၢ်လီၤဟဲက့ၤရံၣ်, ဒီးတဲအမိၢ်ဟံၣ်ခါစးအီၤ ဘျီမိၢ်တဲအါ တဲနါစိၤဒၣ် ပှၤဘီၣ်ဒီး construction ကနၣ် ပှၤဘီၣ်ဒီး engineer ကနၣ် အမဲရကၤနစိၤတၢ်မနုၤလဲၣ်, အမိၢ်လဲၤပာ်လီၤ ကၢ်ဒိဟဲက့ၤ လၢာ်ခါက့ၤလီၤ ဟံၣ်, တၢ်တခါဒ်မ့ၢ်ဆဲကလဲၤတဲပဒိၣ်လီၤ ပဒိၣ်ဟဲထိၣ်အခံန့ၣ်တခံ, အအံၤန့ၣ်တခံဘျီ ပဒိၣ်ဆ့ပ့းတၢ်တုၤလၢအခံ, ပှၤတအိၣ်ဘၣ်လၢအဖီခိၣ်နီတဂၤ, စီၤတညါဟီၣ်ခိၣ်တၢ်ကူၣ်ဘၣ်ကူၣ်သ့န့ၣ် တခံသ့ဧါ, တခံသ့န့ၣ် ဟံၣ်စ့ၢ်ကီး မ့တမ့ၢ်လၢကစၢ်ယွၤပၢပၢၤန့ၢ်အီၤန့ၣ်, တနံၤညါအံၤ မ့တမ့ၢ်လၢကစၢ်ယွၤမၤန့ၣ် တခံသ့လီၤ. အဃိတနံၤညါအံၤ ပဝဲသ့ၣ်တဖၣ် တၢ်အိၣ်သးသ့ၣ်တဖၣ် ပကနၢ်ဟူအကလုာ်ကလုာ်လီၤ. တၢ်ကမၤအသးအကလုာ်ကလုာ်လီၤ. တၢ်ကစီၣ်လၢအလီၤပျံၤန့ၣ် ကဟဲဒ်လၢ ကမၤကဒံကဒါဒ်ကလံၤမုၢ်လပီဟဲဘၣ်ဝဲဒၣ်ပဟံၣ်အသိးလီၤ. ဘၣ်ဆၣ်တနံၤညါအံၤ ကစၢ်ခရံာ်တဲ ပှၤလၢအသူၣ်အဟံၣ်လၢတၢ်မနုၤလဲၣ်, ယကလုၢ်ကထါ ဒီးဆီလီၤဝဲဒၣ်အဟံၣ်လၢ ယကလုၢ်ကထါအဖီခိၣ်န့ၣ် တၢ်မံဟူးဝးခဲလၢာ် ဘၣ်ဆၣ်ကဲ မးသဲ 5:18 တဲလဲၣ်, မးသဲ 5:18 အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, မူခိၣ်ဒီးဟီၣ်ခိၣ် တချုးဒံမုၢ်ဒံဖျိးကွံာ်ဒံးဘၣ်ဒီး, လံာ်တၢ်မၤလိာ်အဖျၢၣ်ဆံးတဖျၢၣ်မ့ၢ်ဂ့ၤ, အနၢၣ်ဖိတနၢၣ်မ့ၢ်ဂ့ၤ, တချုးလၢထီၣ်ပှဲၤထီၣ်ဒံးဘၣ်ခဲလၢာ်ဒီး, တဟးဂီၤဘၣ်ဝဲဘၣ်. မ့ၢ်စံးန့ၣ်ဟံၣ်တလီၤပှီၢ်န့ၣ်လၢတၢ်မနုၤအဃိလဲၣ် လၢမနုၤအဃိ, မ့ၢ်လၢအဝဲသ့ၣ်ပၢဆှၢဝဲဒၣ်အဟံၣ်လၢ ကစၢ်အကလုၢ်ကထါအဃိန့ၣ်လီၤ. အဃိန့ၣ်ဖဲမုၣ်ကီၤလံၢ်ဟဲလ့ပစီဝဲဒၣ် ကစၢ်ခရံာ်အခါန့ၣ် ကစၢ်ခရံာ်တဲဒၣ်မနုၤလဲၣ်, မုၣ်ကီၤလံၢ်ဧၢ, ဟးထီၣ်, ပှၤကညီန့ၣ်တမူလၢကိၢ်ဘၣ်, မ့ၢ်တခီမူလၢတၢ်မနုၤလဲၣ်, ပာ်မူးလီၤ. မ့ၢ်ဧါ, လဲၤသိၣ်လိတၢ်လၢစံဧၢ, ယဝဲ ဟ့ၣ် ပှၤကညီတမူလၢကိၢ်ဒီးလၢ တဲသရၣ်ကမူလၢပာ်မိၢ်လၢ ပှၤကညီမူလၢတၢ်မနုၤလဲၣ်, တၢ်မၤဘူၣ်တၢ်န့ၣ် မ့ၢ်သးလီၤ. အဃိတနံၤအံၤနီၢ်သး အတၢ်သူၣ်ထီၣ်မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. အဃိန့ၣ် တနံၤညါအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပကဘၣ်ပာ်သူၣ်ပာ်သး, ကစၢ်ခရံာ်တဲဝဲဒၣ် ယဟဲဒိတကျိာ်သရဲၣ်, ယဟဲဒိတကျိာ်ဒီးပှၤလၢအအိးထီၣ်န့ၢ်ယၤသရဲၣ်န့ၣ် တဲယကမၤမနုၤလဲၣ်, ယကလဲၤနုာ်ဆူအအိၣ်လီၤမၤမနုၤလဲၣ်, အီၣ်ဃုာ်အီဃုာ်တၢ်ဒီးယၤလီၤ. သုသ့ၣ်ညါကၠီကၠီဘိဧါ, သုသ့ၣ်ညါလီၤ, သုမ့ၢ်သ့ၣ်ညါလံာ်စီဆှံဆၢစိမ့ၢ်ကၠီကၠီဘိ သုသ့ၣ်ညါလီၤ. ပလဲၤတြီဝဲဒၣ်ဆီထံသီအခွဲး 7 နံၣ်ခါန့ၣ် ကၠီကၠီဘိဒီးကိၣ်သးဂ့ၤအီၤန့ၣ် ဒီးတငဲၢ်က့ၤ ကိၣ်သးဂ့ၤ ဟဲလၤကွၢ် ငါတို့ဒီမှာ ဆရာသမားတွေနဲ့ လက်ဖက်ရည်သောက်, ဟ့ၣ် ကၠီကၠီဘိဧါန့ၣ် တမ့ၢ်အီၤဒိယၤလၢဖးထံဧိၤ, ယဘၣ်ပှ့ၤဒီအီၤဒံး, ယဘၣ်နိးဆဲအီၤဒံး, ဒီးယသးဒၣ်ခုပသ့ၣ် မ့ၢ်လၢယဒိဘၣ်ကၠီကၠီဘိလၢဖးထံခိၣ် တၢ်ယမ့ၢ်သ့ၣ်ညါ ယမ့ၢ်ဒိဘၣ်ကစၢ်ယွၤလၢဖးထံကပျီၣ်ထဲလဲၣ်. အဃိသတးန့ၣ် တနံၤအံၤပှၤမ့ၢ်အူသၣ်ဖျါသ့ၣ်တဖၣ်ဘၣ်မနုၤလဲၣ်, ပဆၢဒီးအီၣ်ဒၣ် ပဆၢဒီးအီၣ်ဒၣ် တနံၤအံၤကစၢ်ခရံာ်ဟဲဒိ ဒိတကျိာ်တဲဘၣ်မနုၤလဲၣ်, ပဝဲဒၣ်မနုၤလဲၣ်, တဲဒၣ်ယကဟဲနုာ်ဘျီဘၣ်မနုၤလဲၣ်, ကအီၣ်ဃုာ်အီဃုာ်တၢ်ဒီးပှၤ မ့ၢ်ဧါ. အဝဲကအီၣ်ဃုာ်အီဃုာ်တၢ်ဒီးပှၤတခါဒံးဘၣ်, တၢ်လၢကစၢ်ခရံာ်န့ၣ် တမ့ၢ်ထဲကအီၣ်တၢ်ဒီးကမုာ် တဲပဝဲစ့ၢ်ကီးဘၣ်မနုၤလဲၣ်, ပကအီၣ်ဃုာ်အီဃုာ်တၢ်ဒီးပကစၢ်န့ၣ်လီၤ. သုကနၣ်ကစၢ်ယွၤမ့ၢ်အိၣ်တၢ်ကီတၢ်ခဲကိာ်ဧါ. အဃိန့ၣ် ဖးကွၢ်ဖဲ 1 မိၤၡ့ ဝဲမၤတၢ်လီၣ်ဖျါက့ၤဃဲလၢ 1 မိၤၡ့, လံာ် 1 မိၤၡ့ မ့ၢ်ကွၢ်ဒၣ်ဖဲအံၤန့ၣ် 1 မိၤၡ့, ကဲ ပကကွၢ်ဝဲဒၣ်ဖဲကစၢ်ယွၤ ကိးထီၣ်ဝဲဒၣ်စီၤအၤဘြၤဟၣ်, ပကထံၣ်ဘၣ်ဖဲန့ၣ် 1 မိၤၡ့ အဆၢဖးဒိၣ် 18 အဆၢဖိ 14, တဲဝဲဒၣ်ဒ်လဲၣ်. တၢ်ကီကဲၣ်ဆိးအိၣ်ဒီးယွၤတမံၤမံၤဧါ. ဟ့, တနံၤအံၤတၢ်ကီတဝဲ, တဝဲ, ဟံၣ်ဖိဃီဖိတၢ်ကီတၢ်ခဲတဝဲ, ကစၢ်ယွၤဖံးရှ့တသ့. တနံၤညါအံၤလံာ်စီဆှံတဲ တၢ်ကီကဲၣ်ဆိးအိၣ်ဒီးကစၢ်ယွၤတမံၤမံၤဧါ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်ကီကဲၣ်ဆိး ဖဲန့ၣ်လၢ 1 မိၤၡ့နီၤ, 1 မိၤၡ့, ပကထံၣ်ဘၣ်ဒၣ်ဖဲန့ၣ်အသိးန့ၣ် ပကကွၢ်စ့ၢ်ကီးဒၣ် လၢလံာ်စီဆှံ, ပကထံၣ်ဘၣ်ဝဲဒၣ် လၢလံာ်စီဆှံပူၤလီၤ. အီၣ်တသ့အီၣ်ထီၣ်ကဲၣ်ဆိးဘၣ်န့ၣ်, ပကွၢ်ဒၣ်လၢလံာ်စီဆှံပူၤ လၢတၢ်ဂ့ၢ်တနီၤ လၢလံာ်စီဆှံပာ်ဖျါဝဲဒၣ်စ့ၢ်ကီးန့ၣ် ပကွၢ်ဒၣ်ဖဲအံၤ ဖဲန့ၣ် ပကထံၣ်ဝဲဒၣ် နီၢ်မၤရံ, အဝဲဒၣ်ဖဲတဲဝဲဒၣ် ယမ့ၢ်ဒၣ် မုၣ်ကနီၤဆှံဆှံလီၤ. ဖဲန့ၣ်မူခိၣ်ကလူးတဲအီၤဒ်လဲၣ်, တၢ်တသ့ဘၣ်ဒီး ကစၢ်ယွၤန့ၣ် မ့ၢ်အအိၣ်ဧါ. ဖဲပကထံၣ်ဘၣ်လၢကစၢ်ယွၤကတိၤတၢ် ဒီးနီၢ်မၤရံ, နီၢ်မၤရံတဲသးမ့ၢ်ဝဲဒၣ်မုၣ်ကနီၤ, ဖဲန့ၣ်အခါန့ၣ် မူခိၣ်ကလူးတဲအီၤဒ်လဲၣ်, တၢ်တသ့ဒီးကစၢ်ယွၤန့ၣ် မ့ၢ်အိၣ်တမံၤမံၤဧါ. အဃိန့ၣ် တနံၤညါအံၤပဝဲလၢအအိၣ်လၢကစၢ်အမဲာ်ညါ, တုၤကစၢ်ယွၤဟဲအိးထီၣ် ပအိးထီၣ်န့ၢ်အီၤသရဲၣ်, ဒီးအဝဲဒၣ်ဟဲနုာ်အီၣ်ဃုာ်အီဃုာ်တၢ်ဒီးပှၤ, ဒီးပအီၣ်ဃုာ်အီဃုာ်တၢ်ဒီးအီၤလံန့ၣ်, တနံၤညါအံၤ တၢ်လၢတၢ်ပှဲၤလၢဟံၣ်လၢကစၢ်ယွၤပၢအီၤလံန့ၣ်လီၤ. အဃိပဝဲလၢအမ့ၢ်ဒၣ် ဒူၣ်ဖိထၢဖိ လၢအမ့ၢ်ဒၣ်ခရံာ်ဟံၣ်ဖိဃီဖိသ့ၣ်တဖၣ်, တနံၤအံၤကစၢ်ယွၤဟဲဒိတကျိာ်ပသရဲၣ်လံ, ကတဲဝဲဒၣ် သုဟံၣ်အဆင်ပြေဧါ. ယနုာ်လၢသုဟံၣ်ပူၤသ့ဧါ. ပကစံးဆၢဒ်လဲၣ်. သ့ဒ်တဝံၤဒံးဘၣ်, နဘၣ်လဲၤမၤမလဲၣ်. အဃိလၢခံကတၢၢ်ယအဲၣ်ဒိးတဲတၢ်ဒိတခါဒီး ယအဲၣ်ဒိးမၤကတၢၢ်လီၤ. နလဲၤတဲလီၤသ့ကစၢ်ခရံာ်သးခဲနံၣ်ဒ်လဲၣ်, နခးဃာ်မ့ၢ်ဒိၣ်န့ၣ်, ပှၤတ့တၢ်ဂီၤပှၤကူၣ်သ့တဂၤတဲဒၣ်လဲၣ်, တဲဝဲဒၣ် လံာ်တၢ်လီၣ်ဖျါအဆၢဖးဒိၣ် 3 အဆၢဖိ 20 အံၤတၢ်ဂီၤ ကစၢ်ခရံာ်ဒိတကျိာ်ပဲတြီဖးဒိၣ်ကံ ပာ်လီၤလၢကျဲမုၢ်ခိၣ်, သုသးကွၢ်စၢ် ယတၢ်ဂီၤတဘီဂီၤ လၢပှဲၤဧါ. နတၢ်ဂီၤတခါဒ် ယကဲ ဘၣ်မနုၤလဲၣ် ကစၢ်ခရံာ်ဖျါဝဲဒၣ်ဒ်သိး အဝဲဒၣ်ဒိတကျိာ်သရဲၣ်လၢတၢ်မုၢ်လၢ်နီၢ်နီၢ်လီၤ. လၢပှၤအိၣ်လၢဟံၣ်ပူၤသ့ၣ်တဖၣ်စ့ၢ်ကီးအဂီၢ်ဖျါ ပှၤကွၢ်ဒ်တဲ နတၢ်လၢပှဲၤမး, နတၢ်လၢပှဲၤမး, အဝဲအသးတမံ လၢခံသးပှၢ်တဂၤန့ၣ်သံကွၢ်, နသးကွၢ်ယတၢ်ဂီၤတခါအံၤ လၢပှဲၤဧါ, နတၢ်လၢပှဲၤမးန့ၣ်, နာ်က့ယသးတဲနၤတခါ, နတၢ်ဂီၤတခါ အိၣ်ဒံးလၢ လက်ဆွဲခါဟီနၤ, အိၣ်ဒံးလၢလက်ဆွဲခါ, ကစၢ်ခရံာ် ဟဲဒိတကျိာ်သရဲ, နတဲလီၤဟဲနုာ်ဟဲနုာ်ဟဲနုာ်, နမၤကသ့ဧါ, နဘၣ်လဲၤယူဒၣ်မလဲၣ်, နတၢ်လိၣ်တၢ်မလဲၣ်, နကစၢ် နဘၣ်လဲၤအိးထီၣ်န့ၣ်လီၤ. အဃိန့ၣ် တနံၤအံၤကစၢ်ခရံာ်ဒုးအိၣ်ဝဲဒၣ်လၢသရဲမဲာ်ညါလီၤ. စီၤအဝဲဒၣ် တၢ်လၢဘၣ်မၤဒုးဘၣ်မလဲၣ်, ဒိတကျိာ်သရဲ, အဃိသတးဝဲပဟံၣ် ဒ်သိးတၢ်အဲၣ်ကပၢတၢ်, ဒ်သိးပဟံၣ်ကလီၤဂာ်တၢ်ဒီး home church, ဒ်သိးပဟံၣ်ကသူၣ်လီၤအသးလၢကစၢ်ကလုၢ်ကထါအဖီခိၣ်န့ၣ်တၢ်မလဲၣ်, သုကမၤတၢ် လက်ဆွဲပွဲခါလဲၣ်. ပကအိးထီၣ်သကိးတၢ်မလဲၣ်, ပလက်ဆွဲလၢကစၢ်ခရံာ်ကဟဲနုာ်, ဟဲနုာ်, ပကတဲအီၤဒ်လဲၣ်, ပကတဲအီၤဒ်လဲၣ်, သုမ့ၢ်ထံၣ်ကစၢ်ခရံာ် သုကတဲအီၤဒ်လဲၣ်. သုကဖုးဘၣ်သုသး, မ့မ့ၢ်ဟါခီစိၤတၢ်ညါ သုက့ၤလီၤကစၢ်ခရံာ်မ့ၢ်တဲ Good evening, Jesus ဒ်န့ၣ်ဧါ, နကစၢ်ခရံာ်ကတိၤကလီၤကျိာ်မ့ၢ်ကညီကျိာ်လဲၣ်. အဃိသတးန့ၣ် ယတဲထီဘိလီၤ. သရၣ်တဂၤသံကွၢ်ဝဲဒၣ် ကပျံၤတဂၤန့ၣ်, လၢမူခိၣ်ဘီမုၢ်န့ၣ် ကပျံၤအိၣ်ဧါ, မူခိၣ်ဘီမုၢ်ကပျံၤတအိၣ်ဘၣ်. ဟ့ၣ် မုၢ်ဆ့ၣ်န့ၣ် မူခိၣ်ဘီမုၢ်ကပျံၤတအိၣ်ဘၣ် မနုၤအဃိလဲၣ်. တဲဒၣ်မူခိၣ်ဘီမုၢ်န့ၣ် ကစၢ်ခရံာ်အသွံၣ်န့ၣ် သ့စီကွံာ်ဝဲဒၣ် ပှၤတၢ်ဒဲးဘးဖိမးစီဒ်န့ၣ် ကပျံၤအညၣ်ဖးသူနာ်က့ဘၣ်မလဲၣ်. မူခိၣ်ကလူးသ့ကွံာ်စီလီၤအဃိ မူခိၣ်ကလူးန့ၣ် လၢမူခိၣ်န့ၣ် ကပျံၤနာ်က့အညၣ်ဝါလီၤ. အဃိန့ၣ် တနံၤအံၤတၢ်မလဲၣ်, ပှၤကိးဂၤဒဲးစ့ၢ်ကီးတၢ်မလဲၣ်. ကစၢ်ခရံာ်မ့ၢ်ဒ်ယဲဒ်သးဟါလၢအဂ့ၤလီၤ ကစၢ်ဧၢ, ဟဲနုာ်, ပကအိးသကိးတၢ်ဖဲအိၣ်, ဒီးအိးသကိး တၢ်ဒီးပဝဲသ့ၣ်တဘၣ်က့ၤလၢၤနီတဘျီတဂ့ၤနီၤ. အဃိန့ၣ် ယဲသုမ့ၢ်ပာ်သး ယမ့ၢ်ပလီၢ်ဆ့ၣ်နီၤ ယတမၤပျၢ်တၢ်ဘၣ်နီတဘျီ. ပှၤတနီၤနီၤအတၢ်ဘၣ်အိၣ်ဒီးတၢ်ကွဲမုာ်ဘျီတၢ်ဒုးက့ၤကစၢ်ယွၤ, ကစၢ်ယွၤက့ၤလၢနတၢ်မူပူၤတဖံးဘၣ်နီၤ. အန့ၣ်တဲပကမၤပျၢ်ယတၢ်တဘၣ်ပျၢ်တဂ့ၤ, ဆဲးဘၣ်စ့ၢ်ကီး, ပမၤနးစတီၢ်အိၣ်ပီနီၤ. အဃိန့ၣ် ပာ်သူၣ်ပာ်သးတဘၣ်ဒုးက့ၤကစၢ်ယွၤတဂ့ၤ, ကစၢ်ယွၤမံတၢ်အိၣ်ဆူၣ်တပံၤဘၣ်. အဃိန့ၣ် ပမ့ၢ်ဘါယွၤဘါတဘၣ်ဒုးက့ၤအီၤတဂ့ၤ, နဒုးက့ၤဘျီအဝဲသးလဲၤပျီၢ် နကွဲးအခါဝဲဟဲ, ဟဲလီၤကစၢ်ကစၢ်ဟဲ, ဟဲလီၤန့ၣ် ကဲပကမၤပျၢ်က့ၤတၢ်ဘါဘျီကစၢ်သးလဲၤပျီၢ်, ကဘၣ်က့ၤထီၣ်တလၢမူခိၣ်တဘျီဒီး မုၢ်ဆါခီထးကွဲထီၣ်တဘျီ, ကွဲဘျီဒုးက့ၤကစၢ်က ဟဲက့ၤ ဟဲက့ၤလၢနတၢ်မူတၢ်ကကၢၢ်သး, တဘၣ်ဒုးက့ၤအီၤနီတဘျီ ဟဲနုာ်ကစၢ်, ပကမၤနဒၢးတဒၢးဒ်သိးရှုန့ၣ်မုၢ်, အအံၤမ့ၢ်ဒၣ်နကူၣ်ဘၣ် လၢနကဘၣ်ပၢတၢ်န့ၣ်လီၤ. တပျီၤ မ့မ့ၢ်ဒ်န့ၣ် စီၤပဝဲသ့ၣ်တဖၣ်ဒ်ပနၢ်ဟူဝံၤလံမး, အိၣ်ဒံးဘၣ်မၤလဲၣ်, မၤစးထီၣ်မူထွဲလီၤ တမ့ၢ်ဧါ, မၤစးထီၣ်မူထွဲလီၤ. အဃိန့ၣ် ပနာ်သပှၢ်ကတၢၢ် လၢတၢ်ညါပဟံၣ် ကမ့ၢ်ဟံၣ်လၢအိၣ်ဒီး တဂၤစွဲကိးဂၤဒဲး လၢကကွဲမုာ်ကစၢ်ခရံာ်ဒီးပာ်ပၠိဃာ်သုမဲာ် သုမ့ၢ်ထံၣ်ကစၢ် သုကပၠိထဲလဲၣ်, သုကပၠိထဲလဲၣ်, ဟဲနုာ်, ဟဲနုာ်မုၢ် ဟဲ ဟဲမုၢ်ဆိ, ကစၢ်ခရံာ်ကဘၣ်စ့စး, စးတဘျီလီၤတမၤတချံဘၣ်မး, စီၤဒ်န့ၣ်ဒ်မၤတဂ့ၤ, စီၤပာ်မဲာ်ပၠိပၠိ ဟဲနုာ်ကစၢ်, ဝဲပဟံၣ်မး, မ့ၢ်ဒၣ်နတၢ်လီၤ, ပၢပှၤလၢသနၢၣ်ကိးသနၢၣ်ဒဲးတက့ၢ် ဒီးနံၤတဂ့ၤ, ကသုကဘၣ်မၤနီၢ်ကီး, အဃိန့ၣ် ပဟံၣ်ကမ့ၢ်ဝဲဒၣ် ဟံၣ်မုၢ်လၢကစၢ်ပၢန့ၣ်တက့ၢ်, တၢ်ဘျုးဒိၣ်မးန့ၣ်လီၤ.